ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်ဟဲဝံၤဒီးမ်န့ၢ်အတၢ်လဲၤကျဲနၤနီၤ. တၢ်တကူာ်ဒုးကဲဒၣ် 22 ကူာ်, တၢ် 22 ကူာ်န့ၣ် ကဲဒၣ်လီၢ်ခံကတၢၢ်တကူာ်လီၤနီၤ, ကဲဒၣ်လၢအကတၢၢ်လီၤ. 23, 24 အခါဆူမဲာ်ညါဒုးတအိၣ်လၢၤဘၣ်. 22 တကူာ်န့ၣ် လီၢ်ခံကတၢၢ်တကူာ်လီၤ. တၢ်ဖျၢၣ်မ့ၢ်ကတၢၢ်န့ၣ် ခဲမုၢ်ဆ့ၣ်ဒုးကတဲကဒီးန့ၣ်လၢအသုလၢအသီတဖျၢၣ်နၤနီၤ. တၢ်တဲအခိၣ်တီဒုး ယယုၢ်ပာ်ခိၣ်တီဝံၤလံ, ဘၣ်ဃးလၢဖါတူယူၤဒီးဖုဖှံဖုးနၤနီၤ, ဖါတံၢ်ဖှံဖုး. အဃိန့ၣ် တၢ်တဲလၢမ့ၢ်ကလီန့ၢ်ယၤ. အဃိန့ၣ်ဒီး တမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်ဟဲဝံၤဒီးမ်နဲၣ်န့ၣ်လီၤနၤနီၤ. ဝါနၤနီၤ, ဖဲန့ၣ်တဘျီန့ၣ် တၢ်တဲမ်နဲၣ်န့ၣ် အၢၣ်လီၤပာ်ဝဲဒၣ်ဂုၢ်ဖးဒိၣ်တဘိန့ၣ်လၢတချုးလၢဝဲနုာ်ဘၣ်န့ၣ် ဖးပျဲၢ်န့ၣ်ကဟးတီထွဲက့ၤလၢအယံၤလီၤ. တဘျီန့ၣ် မ်နဲၣ်န့ၣ်အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤဧၢ, ပှၤပမ့ၢ်တဲလၢဖုန့ၣ် တၢ်ဆၢကတီၢ်ဘူးထီၣ် ဘူးထီၣ်ဘူးထီၣ်န့ၣ် ဘူးထီၣ်ဘူးလီၤလၢဝဲကနုာ်လီၤလံနၤ. တဘျီဒီးမ်နဲၣ်ဒီး တချုးလၢအထွဲန့ၣ် ဘၣ်တဲကျၢၤက့ၤဝဲပှၤဒူဖိသဝီဖိ ဘၣ်ဃးလၢဖံးအဝဲဒၣ် ဘၣ်ဃးလၢကၠီတကၢ်ဖံးတကၢ်သၢ လၢဃုာ်ဒီးမိၤဆိဖးဖီခိၣ်န့ၣ် ပှၤတဲပၠးဝဲဝံၤန့ၣ် ပှၤဒူဖိသဝီဖိန့ၣ် သူၣ်ဘၣ်ဒိသးဘၣ်ဒိလံနၤဧၢ. အိၣ်ဒီးမ်နဲၣ်န့ၣ် တၢ်တဲဝဲဒၣ်ပှၤ လၢမ်နဲၣ်အဃိန့ၣ်ဒီး ပှၤဘျုးအဖှိၣ်အိၣ်ညါဖးဒိၣ်ယံလီၤ. မ်နဲၣ်ဒီးမၤစၢၤဘၣ်ဝဲသ့ၣ်သ့ၣ်ယံၤ တၢ်မၢလီၤဆီဒၣ်တၢ်လၢမိၤဆိဖးဖီခိၣ်ဒီးပှၤဟံၣ်ဖိဃီဖိန့ၣ် သူၣ်ဘၣ်ဒိသးဘၣ်ဒိဒိၣ်တကဲးနၤ. ဘၣ်မနုၤအဝဲသ့ၣ်န့ၣ် လီၤဒုးလၢအဝဲဒၣ်မ်နဲၣ်လီၤဒီး ပာ်ဝဲဒၣ်ကစၢ်ဟံၣ်ဖိဃီဖိအဲၣ်ဝဲတုၤလီၤတီၤလီၤ ယူးယီၣ်ဖးကဲဝဲဂ့ၤမး. တၢ်မၢကၢ်ဒၣ်ဒ်သိးလၢတၢ်အၢၣ်လီၤအီလီၤအိၣ်အသိးဒီး မိၤဆိဖးဖီခိၣ်န့ၣ်နၢ်ပၢၢ်လီၤ. တၢ်မၢကၢ်န့ၣ် မ့မ့ၢ်လၢမိၤဆိဖးဖီခိၣ်ဒီး ကလဲၤဆှၢဝဲမ်နဲၣ်လၢကွၢ်ပူၤ, ကလဲၤဆှၢနီၣ်တတီၤဖိတတဲာ်ဖိသ့. တဘျီဒီးမ်နဲၣ်ဒီးတဲအါတဲယၤဘၣ်, အၢဒၣ် မ့ၢ်ဘၣ်လဲၤဆှၢဒီးလဲၤဆှၢယၤ နီၣ်တတီၤဖိတတဲာ်ဖိ. အံၤဒ်တၢ်ဆၢကတီၢ်ဒ်အိၣ်ဒီးဝဲဖဲန့ၣ် ခံသီသၢသီဒီး မ်နဲၣ်န့ၣ်ကဖျီဒီးလၢအယံၤလီၤ. ဖဲတၢ်တသီခံသီတီၢ်ပူၤန့ၣ် တၢ်တဲမိၤဆိဖးဖီခိၣ်န့ၣ် လဲၤလီၤပှ့ၤထီၣ်လၢသဝီဖးဒိၣ်ဘူးထီၣ်လၢဝ့ၢ်တကုာ်န့ၣ်, လဲၤလီၤပှ့ၤန့ၢ်ဒီးတၢ်ဖိတၢ်လံၤဝံၤလီၤန့ၣ် တၢ်တဲဖဲသၢသီတသီပှဲၤထီၣ်န့ၣ် မိၤဆိဖးဖီခိၣ်န့ၣ် အဝဲဟဲက့ၤန့ၣ် ပှၤဟဲပာ်ပၠးခံသၢဂၤနၤ. တၢတၢကတၢၢ်န့ၣ် ဘၣ်လၢဖုသီခါပှၢ်တပၤနၤ. ဖုသီခါပှၢ်တပၤန့ၣ်ဒုး အသးနံၣ်န့ၣ် တၢ်တဲကအိၣ် 60 ဘျဲၣ်ဘျဲၣ်ယံၤလံ သီခါပှၢ်တပၤန့ၣ်. မ့မ့ၢ်လၢအဝၢ်ဒုးကန့ၢ်နံၣ် အဝဲဒၣ်အဝၢ် 30 ဘျဲၣ်. လၢဝဲခံဂၤန့ၣ် ပာ်ဒီးသထ့ဖုပှၢ်တဂၤ ဒီးကၠီတကၢ်တဂၤနၤဧၢ. အဝဲသ့ၣ်သ့ၣ်ခံဂၤန့ၣ် တၢ်တဲမိၤဆိဖးဖီခိၣ်ဒုးတမ့ၢ်လၢလီၤဒုးဘၣ်, ဘၣ်ဆၣ်သနာ်က့ဒီး လဲၤလီၤပှ့ၤအီၣ်ဒၣ်လၢဒူပူၤလၢသဝီပူၤလၢန့ၣ် တပၤလဲၤလီၤပှ့ၤညီနုၢ်လီၤဒီး သ့ၣ်ညါသ့ခီလီၤသးကန့ၣ်တၢ်လီၤ. အဃိဒီးမ့ၢ်ဘၣ်ဃးလၢအဝဲသ့ၣ်သ့ၣ်ခံဂၤသၢဂၤန့ၣ် နၢ်ဟူလၢမ်နဲၣ်ဒုးကတီထွဲဒီးလၢအယံၤလီၤ. အဃိန့ၣ် အဝဲသ့ၣ်န့ၣ် တၢ်လိၣ်ဘၣ်အိၣ်လီၤတိၢ်လီၤဆီယံၤ. တၢ်တနံၤန့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးတၢ်ဒီးမ်နဲၣ်တဂၤ အဝဲဒၣ်ဘၣ်ဃးဒီးမိၤဆိဖးဖီခိၣ်, ဘၣ်ဃးဒၣ်ဒီးပှၤဒူဖိသဝီဖိဒီးတၢ်ဟဲဝံၤ, ဒီးအဝဲဒၣ်ကၠီတကၢ်ဖံးတကၢ်ဖဲန့ၣ်တဖှဲးန့ၣ် ပှၢ်နၤတဘျီန့ၣ် သထ့ဖုပှၢ်န့ၣ် ကွၢ်ထီၣ်မ်နဲၣ်မဲာ်သၣ်နၤဧၢ, ကဲတၢ်တဲမ်နဲၣ်, နၢ်ဟူဘၣ်ဃးလၢနဂ့ၢ်နကျိၤဒီး ပှၢ်နၤ, ယူးယီၣ်ပာ်ကဲနၤဒိၣ်မး တၢ်တဲမ်နဲၣ်, အံၤဒီးနၢ်ဟူဒီးလၢနကဖျိးဒီးလၢအယံၤလီၤ, အံၤဒီးနတၢ်လဲၤတၢ်က့ၤအိၣ် ဒီးနဟးတီထွဲဆူၣ်လၢခ့ပူၤလၢပှၢ်ပူၤဒီး နတၢ်သ့တၢ်ဘၣ်သ့ၣ်မတၤဒုးကအိၣ်တဘျုးညါယဲ ပှၢ်တဲကတၢၢ်န့ၣ် ဖုသီခါပှၢ်တပၤန့ၣ် ကွၢ်ထီၣ်ဝဲဒၣ်မ်နဲၣ်မဲာ်သၣ်န့ၣ် ကဲတမ့ၢ်ဘၣ်တၢ်တဲမ်နဲၣ်, အံၤဒ်ပှၢ်နၤ နဟးညီနုၢ်လၢခ့ပူၤလၢပှၢ်ပူၤဒ်ခါခါန့ၣ် တၢ်တဲဝဲဒၣ်ပသူၣ်ဒိၣ်ထီၣ်ဝဲပဖၠၣ်, ပတ့ဒိၣ်ထီၣ်သရိာ်ဖဲန့ၣ်တဖျၢၣ် ဒီးနပကတဲအီၤဒီးဃိဖဲန့ၣ်တဖျၢၣ်, မ့ၢ်ဘၣ်ဃးလၢတၢ်ဂ့ၤတၢ်ဝါတၢ်ဖိတၢ်လံၤတၢ်လုၢ်ဒိၣ်ပှ့ၤဒိၣ်ဒီးပှၢ်နၤ, အအိၣ်လၢာ်လံ, တၢ်မၤလိၣ်ထီၣ်က့ၤတမျိုးလီၤနၤ, တၢ်တမျိုးဒ်မ့ၢ်လၢပှဲၤဒီးပှၢ်ဘၣ်ဒီးကန့ၢ်ဘူၣ်ဃးဃ့, ဒ်သိးလၢတၢ်ဘူၣ်တၢ်ဘါအကျိၤအကျဲသ့ၣ်မတၤဒီး ကလဲၤထီၣ်လဲၤထီညါယဲ အံၤဒီးခါခါဒီး မ့ၢ်ဘၣ်ဃးလၢပလိၣ်ဘၣ်က့ၤန့ၣ် တၢ်တအိၣ်ဒၣ်ထးတမၢထးယွၤတခါလီၤတၢ်တဲအီၤ, ဒ်သိးလၢနဂ့ၢ်နကျိၤဒီး ယနၢ်ဟူဘၣ်ယဲ ဒီးပှၤတဲနဟးလၢခ့ပူၤလၢပှၢ်ပူၤဆူယဲန့ၣ်ဒုး ထးတမၢအလီၢ်အကျဲဘုမ့ၢ်နကထံၣ်န့ၣ်ကသ့ၣ်ညါဘၣ်ယဲသ့ တၢ်တဲအီၤမ်နဲၣ်ဖိ, မ်နဲၣ်န့ၣ်ကွၢ်ဃီၤတၢ်ဖုသီခါတပၤန့ၣ် မဲာ်သၣ်ဘျၢ, နံၤထီၣ်ဝဲကမူၣ်ကမူၣ်န့ၣ် တတဲအါတဲစှၤမ့ၢ်လၢအခိၣ်နူာ်ပူၤအတၢ်ဆိကမိၣ်အိၣ်ကလဲၣ်ကလီၢ်ဒီး ပှၤတသ့ၣ်ညါနီတဂၤမး, မ်နဲၣ်န့ၣ်တၢ်ကွၢ်ဃီၤန့ၣ် တၢ်တဲအီၤဖုသီခါဧၢ, တၢ်ဂ့ၢ်တၢ်ကျိၤလၢနနာ်အီၤ နနၢ်ဟူလၢပှၤတဲသ့ၣ်တဖၣ်န့ၣ် နနာ်အီၤယဲ တၢ်တဲအီၤ ဒီးတၢ်တဲအီၤမ်နဲၣ် တၢ်ဂ့ၢ်တၢ်ကျိၤတုၤလၢပှၤတဲလၢဒုး နီၢ်ကီၢ်ဂ့ၤတနီၢ်ကီၢ်ဂ့ၤဒုး, တၢ်မ့မ့ၢ်လၢယကစၢ်ဂီၢ်တဂၤဒုး တၢ်လၢပှၤကးတၢ်ထူဘ့ၣ်ယီၤဘ့ၣ်န့ၣ် အါတက့ၢ်လၢပှၤတလံၣ်ပှၤတလီဒီးဘၣ် ပှၤလၢသ့ၣ်စးဘၢခိၣ်လီၤ. ယနၤဒုးယနၤလီၤမၢ် တၢ်တဲအီၤ. မ်နဲၣ်တၢ်တဲအီၤ ထံၣ်ဒုးထံၣ် သ့ၣ်ညါဒုးသ့ၣ်ညါ ဘၣ်ဆၣ်သနာ်က့ဒီး တၢ်လီၢ်တၢ်ကျဲဝဲန့ၣ်ဒုး တလဲၤဖျးဘၣ်ဖဲန့ၣ်ဘၣ်နံၣ်လၢအနံၣ်တဖၣ်နံၣ် နံၣ်တဖၣ်နံၣ်လံ. အဃိန့ၣ်ဒီး မ့ၢ်လဲၤကဘၣ်က့ၤဒံးဧါ, လဲၤမ့ၢ်ဘၣ်နာ်က့သ့ၣ် အိၣ်တၢ်လီၢ်လၢအယံၤ မ့ၢ်လဲၤဃုကဘၣ်ဒံးဧါ အိၣ်ဒံးတထံၣ်ဒံးဒံး တၢ်တဲအီၤ ဘၣ်နီတမံၤ တၢ်တဲအီၤ မ်နဲၣ်ဖိ, နမ့ၢ်ပလဲၤပျးနခံဒီး နမ့ၢ်အဲၣ် နမ့ၢ်အၢၣ်လီၤအီလီၤပှၤဒီး နမ့ၢ်လဲၤဆှၢပှၤဒီး ပလဲၤဃုဘၣ်ဂ့ၤတဘၣ်ဂ့ၤ ပတပာ်ဒ့ၣ်ပာ်ကမၣ်နၤဘၣ်, ပကစံးဘျုးစံးဖှိၣ်နၤဒ် တၢ်တဲအီၤ မ်နဲၣ်ဖိဧၢ. တဘျီန့ၣ် မ်နဲၣ်န့ၣ် ကျဲကျးလၢခိၣ်ကျဲကျဲကျဲနၤ, တဘျီန့ၣ် မ်နဲၣ်န့ၣ် ကဲမ့ၢ်န့ၣ်တမံၤတမံၤန့ၣ် ခါခါဒီး ပကဖျီလီၤ တၢ်တဲအီၤ ပကဘၣ်ဖျီလီၤ. မ်နဲၣ်န့ၣ် ယိၤထီၣ်ဘၣ်က့ၤဝဲတၢ်ဘီ ကူၣ်ဘၣ်ထီၣ်က့ၤဝဲတၢ်ဘူးတၢ်ဘီဝံၤလီၤန့ၣ်, မ့မ့ၢ်လၢတၢ်တွဲဒၣ်တၢ်ဟဲဝံတဂၤ, ဘၣ်ဃးဒီးမိၤဆိဖါဖီကိးတဂၤ, ပှၤအဝဲသ့ၣ်ခံဂၤန့ၣ် ကတဲာ်ကတီၤဘၣ်တၢ်ဖိတၢ်လံၤလံ, လၢသထ့ဖုပှၢ်ဒီးကၠီတကၢ်လ့န့ၣ်တဂၤ နာ်က့သ့ၣ်အံၤ တၢ်တဲဝဲဒၣ်, ဘၣ်ဃးလၢတၢ်အီၣ်တၢ်အီဒုး ကတဲာ်ကတီၤဘၣ်စပယ်ရှယ်ယံလီၤ, လၢကလဲၤမံလၢခ့ပူၤလၢပှၢ်ပူၤန့ၣ် အီၣ်တၢ်အီၣ်တၢ်အီန့ၣ် ကူကူလၢလၢ ပှၤတဘျီန့ၣ် ပှၤဒူဖိသဝီဖိန့ၣ် တၢ်တဲဘၣ်ဃးလၢသူၣ်က့သးပှၢ်သ့ၣ်တဖၣ်န့ၣ် လဲၤထီၣ်ဆၢလၢသဝီကတီၢ်ထံလီၤန့ၣ်, ပှၤယဲၢ်ဂၤဃုဂၤဖဲန့ၣ် သီခါခံပၢ်, ဒီးကၠီတကၢ်ဖၠါတကၢ်ဖဲန့ၣ်လွံၢ်ဂၤ, တဘျီန့ၣ်ဃုဂၤန့ၣ် ထွဲထီၣ်ခီၣ်ဒီးဖျီဝဲနၤ ပှၤဒူဖိသဝီဖိန့ၣ် ကွၢ်ထွဲဝဲသ့ၣ် ပှၤယဲၢ်ဂၤဃုဂၤခံန့ၣ် တၢ်သယုၢ်သညိထီၣ်က့ၤ တၢ်မၢပှၤဒူဖိသဝီဖိဒီး မၤတသ့မၤတဘၣ်ဘၣ်, ဘၣ်မနုၤဃိလဲၣ် ဒ်သိးလၢမ်နဲၣ်တၢ်အၢၣ်လီၤအီလီၤအိၣ်ဒ်သိးလၢဂုၢ်ဖးဒိၣ်အသိး မ့ၢ်တမၤလၢပှဲၤဘၣ်ဒီး ပှၤဒူဖိသဝီဖိန့ၣ် ကဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံး လၢတၢ်ဂ့ၢ်ဒ်န့ၣ်အဃိန့ၣ် မ်နဲၣ်တလဲၤဘၣ်ဒီးတသ့ဘၣ်, မ်နဲၣ်န့ၣ်ဘၣ်ဖျိးဒၣ်လၢယံၤလီၤ. ဝါ တၢ်တဲဖဲန့ၣ် မ့ၢ်ဘၣ်ဃးလၢမိၤဆိဖါဖီကိးဟံၣ်ဖိဃီဖိန့ၣ် ကွၢ်ထီၣ်တၢ်ဃဲ ဃဲဃဲဃဲန့ၣ်, လီၤဆီဒၣ်တၢ်လၢမိၤဆိဖါဖီကိးအမိၢ်န့ၣ် ကွၢ်ထွဲထီၣ်ပှၤခံန့ၣ် မဲာ်ထံလီၤ ပျၢ်မၤတဘိတဘိန့ၣ်, ဒီးလံၤမုၣ်ဒီးကွၢ်ထီၣ်ဒီးဖဲလဲၣ် တၢ်တဲအီၤတၢ်ဖံး အါ ဒီးနကွၢ်ထွဲမးပှၤခံဘၢဘၢန့ၣ် နဟီၣ်မးတဘၢဘၢန့ၣ်, နသးပှၢ်သံလၢနဟီၣ်မးတဘၢဘၢန့ၣ်ဒီး ပှၤလဲၤတမ့ၢ်လၢပှၤလီၤမၢ်အံၤဖံ, ဒီးနကွၢ်ဒီးမဲာ်ထံလီၤမးတဘိဘိမ့ၢ်နပာ်ယဲၢ်အခီပညီကလဲၣ်, နသူၣ်ဘၣ်ဖှီၣ်သးဘၣ်ဖှီၣ်လၢမတၤဒုဃိလီၤ. အ့ဟ့ၣ် တၢ်တဲအီၤတၢ်လံၤမုၣ်, နမၤသးကဲန့ၣ်န့ၣ်လီၤဖံတဲ ပှၢ်နပိာ်မုၣ်ပိာ်မၢၤ နကလံၤပှၢ်ကၢ်ဒိၣ်န့ၢ်ပှၤပိာ်ခွါဒံး, တမံၤတမံၤန့ၣ် တၢ်တဲဝဲဒၣ်သးသ့ၣ်နီၣ်လၢမ်နဲၣ် ခါခါဒီးမ်နဲၣ်တအိၣ်လၢၤဘၣ်ဒီး သးတူၢ်ဝဲဒၣ်တမုာ်ဘၣ်. ဖဲမ်နဲၣ်အိၣ်ဒီးခါဒီး မ်နဲၣ်ဟဲလီၤကြီဆိဒီး ပဆွံလီၤဆိ ပလဲၤအိၣ်သကိးပတဲသကိးတၢ်, ဘၣ်မနုၤတနီၤနီၤသူၣ်က့သးပှၢ်လၢအဝဲအဲၣ်တၢ်ဘူၣ်တၢ်ဘါတုၤလီၤတီၤလီၤဒီးသ့ၣ်တရၢန့ၣ် တၢ်တဲဝဲဒၣ် တုၤလၢအိၣ်ဘူးဘၣ်ဒီးဖုသီခါသ့ၣ်မတၤန့ၣ် တနီၤနီၤသးယီစ့အိၣ် ဖးဒီးဟံၣ်ဖိဃီဖိ, တုၤလၢတၢ်မ့ၢ်ဟးဒၣ်လၢယံၤလီၤ နၤဂ့ၤပှၤဂ့ၤတဘျီတခီၣ်, ပှၤကညီလၢပမုာ်မ့ၢ်ဟးသဒၣ်ဘၣ်က့န့ၣ်ဒီး ပကတူၢ်ဘၣ်လီၤဃိအိၣ်တကၠိၢ်မးက့န့ၣ်ထံဧါ. တဘျီန့ၣ်အလံၤတၢ်တဲအီၤ ဖံဖံဖံ, ဘၣ်နီတမံၤဘၣ်တဲဝဲဒၣ်, နမ့ၢ်ဘၣ်သးထံၣ်မးသီဘူၣ်သီခါမးတဘၢဘၢန့ၣ်, ယဲ လံၤခွါဖးမံမုာ်ရၤ နတမ့ၢ်ကၤထီၣ်နၤတၢ်ဘီဘၣ်လဲၣ် တၢ်တဲအီၤ, တၢ်တဲအီၤခွါ, နကၤထီၣ်က့ၤန့ၣ် ယဖံအတၢ်ဘီဒံးဘၣ်လဲၣ်, ဝဲကွၢ်ထွဲပှၤခံဒီးဟီၣ်ဒီးယ ယဘၣ်စဲးလဲၣ်တဲဝဲဒၣ်. အဖးမံမုာ်တၢ်တဲအီၤခွါမုၣ်, သးမ့ၢ်ကၤန့ၢ်နတၢ်ဘီဒီး သးကၤသ့နၤတဲဝဲဒၣ်, ဘၣ်ဆၣ်သနာ်က့ဒီး သးကၤမ့ၢ်ဝံၤဒီး နဘၣ်ဒုးတ့ဒုးဖျီသးလၢသးအီၤ တၢ်တဲအီၤ. တဘျီန့ၣ် မိၤဆိဖါဖီကိးဖိမုၣ်န့ၣ် ကွၢ်ထီၣ်ဝဲဃဲ အတၢ်နံၤဒီးကမူၣ်မူၣ်အါခွါ, တဲဝဲဒၣ်နမ့ၢ်အဲၣ်ဒိးသးဒီး သးတူၢ်လိာ်နၤသ့မုၢ်, ဘၣ်ဆၣ်သနာ်က့ဒီး နကဘၣ်ကၤတၢ်ဘီန့ၣ် အနံၣ် 10, နကဘၣ်ဟးတီထွဲလၢခ့ပူၤလၢပှၢ်ပူၤဒ်သိးမ်နဲၣ်န့ၣ်လီၤ မ့ၢ်နမၤကပ့ၤဧါ. ဖးမံခ့ကွၢ်ကွၢ် အါခွါမုၣ်, ပှၢ်တၢ်န့ၣ်ဒီးနံၣ်ယလါအါဒီး, မ့ၢ်ကၤဖဲတလါခံလါသ့ၣ်မတၤကိၣ်ညါ, ပှၢ်ကၤလၢအနံၣ်လၢအဆံဘျီဒီး ပှၢ်သူၣ်က့သးပှၢ်လၢာ်လီၤဒီး ပှၢ်ဝဲတဲန့ၣ် အဖံန့ၣ် အတၢ်နံၤကမူၣ်မူၣ်နံၤဝဲခဲန့ၣ် သီၣ်နံၤနူနံၤနူပလၢလၢပၢ်လၢ်လၢ်န့ၣ်, ပှၢ်မိၤဆိဖါဖီကိးအမါန့ၣ်ဟဲလၢတၢ်လီၢ်ခံန့ၣ်ဒီး ကုၢ်ဘိတဒု ကုၢ်န့ၣ်ဟဲကၠီၤပၤန့ၣ် မ်နဲၣ်တၢ်အီၣ်တၢ်အီဒံးဧါ, ထုးလီၤပာ်ဝဲဆိန့ၣ်, ဒီးမိၤဆိဖါဖီကိးန့ၣ် အမါခီလဲၣ် ပတၢ်တဲအီၤဖိမုၣ်နီၤ မိၢ်, တၢ်န့ၣ်သုကကွၢ်ထွဲပှၤခံမးတုၤလၢမုၢ်ဟါတဘ့ၣ်ဒုးမ့ၢ်လီၤတၢ်အံၤဧါ, ပှၤဒူဖိသဝီဖိက့ၤကလၢာ်လီၤဒီး ကဲ, က့ၤလီၤဒ်ယၤ က့ၤယၤ က့ၤယၤတၢ်တဲအီၤ တဘျီန့ၣ် အမံၤပှၢ်ပိာ်မုၣ်န့ၣ်ကွၢ်ဒီးဖဲလဲၣ်တၢ်တဲအီၤဖိမုၣ်နီၤ, နဲဒၣ်တဂၤနာ်က့သ့ၣ်ဂ့ၤဒီး နဝၤဒီးလဲၤတၢ်ဒီးမ့ၢ်နတသူၣ်ကိၢ်သးဂီၤလၢနဝၤအဂီၢ်ဒုးမ့ၢ်ဝဲလဲၣ် တၢ်တဲအီၤ. ဒီးမိၤဆိဖါဖီကိးအမါဒီးတၢ်တဲအီၤမုၢ်, တၢ်ပဝၤဒီးလဲၤတၢ်ဒီး ပှၤမါတဂၤလၢ်လၢ်ဂ့ၤ အဝၤမ့ၢ်လဲၤတၢ်လၢအယံၤဒုး နၤဂ့ၤပှၤဂ့ၤဒုး ပသူၣ်ကိၢ်သးဂီၤဝဲ, ဘၣ်ဆၣ်သနာ်က့ဒီး မ့မ့ၢ်လၢသးဝၤဒုးသးနါအီၣ်ဘူးလီၤ, တမ့ၢ်ဒ်သိးလၢဒိၣ်ထီၣ်သီသူၣ်ဖျဲၣ်သးဖျဲၣ်ဘၣ်, ကမၤတၢ်တမံၤဂ့ၤတမံၤဂ့ၤန့ၣ် အိၣ်ဒီးတၢ်ဆိကမိၣ်ဆိကမးတၢ်ပဲာ်ထံနီၤဖးဒ်လီၤ, တဘၣ်လိၣ်သူၣ်ကိၢ်သးဂီၤလၢနဂီၢ်တဂ့ၤ တၢ်တဲအီၤ တၢ်လဲၤခီဖျိအိၣ်အါရၤမး, ကဲ, တမံၤတမံၤဒီး ကဲက့ၤလီၤခီ က့ၤလီၤခီတၢ်တဲအီၤ ဒီဖံလံၤဒီးဒီဖိမိၢ်တဖုန့ၣ် တၢ်တဲဒၣ်ဒီးဖးမံမုာ်န့ၣ်, ပှၢ်ဒီးပှၤဒူဖိသဝီဖိန့ၣ် ထွဲထီၣ်ခီၣ်ဒီးဟဲက့ၤဝဲလၢဒူပူၤလၢသဝီပူၤန့ၣ်လီၤ. ပှၢ်ပမ့ၢ်တဲလၢမိၤဆိဖါဖီကိးတဂၤ, တၢ်ဟဲဝံတဂၤ, ဒီးတကးဖုပှၢ်ဖဲန့ၣ်တဂၤ, ဒီးအဝဲဒၣ်သထ့ဖုပှၢ်တဂၤ အဝဲသ့ၣ်သ့ၣ်လူၤန့ၣ် ပိာ်ထီၣ်ဝဲမီၤနဲၣ်ခံဒီးဖုသီခါခံန့ၣ် ထွဲထီၣ်ဖဲပှၢ်မုၢ်သီထိပူၤန့ၣ် လွဲၤတလွဲၤ လွဲၤတလွဲၤနၤဧၢ. ပှၤတၢ်တဲဝဲလွဲၤလွဲၤတနံၤဘၣ်တနံၤ တသီဘၣ်တသီ ထီၣ်ကစၢၢ်လီၤကလိ ထီၣ်ဒီးတၢ်လူၢ်ပျိခိၣ်လီၤဒီးကစၢၢ်နၤဧၢ. မၤဝဲန့ၣ်ဘၣ်လၢ 3 နံၤတနံၤနၤဧၢ ကဘၣ်လၢမုၢ်ဃ့လီၤန့ၣ် တၢ်တဲဒၣ်ဘူးထီၣ်ဘူးလီၤလၢတၢ်လီၢ်တၢ်ကျဲဝဲလံနၤဧၢ. ခဲန့ၣ်ကဘၣ်လၢ 3 နၣ်ရံၣ်ဘျဲၣ် 4 နၣ်ရံၣ်လံ တဘျီန့ၣ် အဝဲသ့ၣ်န့ၣ် ဆးလီၤဝဲလီၢ်ဆးလီၤဝဲကျဲလံ. ဘၣ်ဃးလၢမီၤနဲၣ်ဖိ အဝဲဒၣ်မီၤနဲၣ်ပိလိတပၤ တၢ်ဟဲဝံ ဒီးမိၤဆိဖါပိာ်ကိန့ၣ် ဝဲလၢသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် တၢ်တဲဒၣ်ခုယုၢ်နၤ. တၢ်မၤမ့မ့ၢ်လၢဖုသီခါတပၤန့ၣ်ဒီး အတကၢ်ဖုပှၢ်လၢန့ၣ် ခံဂၤဒီး မၤသးဝဲ ဝဲအိၣ်ဝဲဒၣ်သူၣ်လီၤဝဲဒၣ်တၢ်လီၢ်တၢ်ကျဲန့ၣ် မၤသးယံာ်ဒီးမီၤနဲၣ်တစဲးဖိ လၢတၢ်ဘၢၣ်စၢၤန့ၣ် ဒီးအိၣ်ဒီးတပှီၤအိၣ်ဒီးပှၢ်ဖဲန့ၣ်တကွဲးဖိ ကပျးကယၤနကိးပသူလိာ်သးတတုၤယုၢ်ဘၣ်. ဝဲနတၢ်တဲန့ၣ် မ့မ့ၢ်ဘၣ်ဃးလၢပကတဲမးသထ့ဖုပှၢ်တဂၤန့ၣ်ဒီး အဝဲဒၣ်အဒိၣ်ဖုတဂၤန့ၣ် ပှၤဘၣ်ဒီးဟဲဒၣ်တနံၤခံနံၤ အဲၣ်ဒိးအီၣ်တၢ်မံၤလါညါယဲနၤဧၢ. သထ့ဖုပှၢ်န့ၣ် ကွၢ်ထီၣ်ဝဲဒၣ် ဘၣ်ဃးလၢကၠီတကၢ်ဖုပှၢ်န့ၣ် မ့ၢ်သးန့ၣ် ကဲထီၣ်တဲအဒိၣ်ဖု ပှၤတၢ်တနံၤခံနံၤသၢနံၤတၢ်တနံၤညါအံၤ ပှၤတမံၤမ့ၢ်ဒီး ပလဲၤခးအီၣ်တၢ်မံၤလါနတဒုနၤ တၢ်တဲအဒိၣ်ဖု ပှၤဘၣ်သးအီၣ်မးလၢလၢ်လၢ်ဆးဆးလဲၣ်နၤ. ဟ့ အဟးမၤကြီကနရၢ တၢ်တဲအဒိၣ်ဖု ပဟးလၢခ့ပူၤလၢပှၢ်ပူၤယဲအံၤဒီး ပၢ်ဒီးသးဘုၣ်သီခါယဲအံၤ ပဟးမၤလၢသံတၢ်သးသမူယဲန့ၣ် ပှၤဂုၤပှၤဂၤမ့ၢ်သ့ၣ်ညါ ပှၤကတဲဒီးပှၤလၢမ့ၢ် ဒီးနဟးပျးသီခါခံဒီးမ့ၢ်တပျံၤလၢတၢ်ဒဲးတိၢ်တၢ်ဒဲးဘး ဒီးပှၤကတဲဒီးပှၤတၢ်တဲအီၤ အလၢ်နဘၣ်နီတမံၤဘၣ် တၢ်တဲအီၤဒိၣ်ဖု ပကလဲၤမၤကစုကစုကစုယဲန့ၣ်ဝံၤလီၤ တၢ်တဲအီၤ ခံမံၤတမံၤအီၤဒ်ဒီး တမ့ၢ်လၢပမၤသံကလီလီၤယဲန့ၣ် ပမၤသံဒီးပအီၣ်က့လီၤ. အတဘၣ်နီတမံၤဘၣ် တၢ်တဲအီၤဒိၣ်ဖု တမံၤမ့ၢ်ဒီးပှၤကညီတအိၣ်နီတဂၤဘၣ် လၢပှၤကထံၣ်ထွဲပိာ်ထွဲပခံန့ၣ် ပှၤခံန့ၣ်တဲလိာ်သးဘၣ်နၢ် ဘၣ်နၢ် ဘၣ်နၢ် ဒီး မ့ၢ်လၢတလွဲယၤမ့ၢ်ယၤ ယတခးဘၣ် တဲခးလၢနၤအီၤ ဒီးနမ့ၢ်တခးဘၣ်ဆိ လဲၤပျံၤယၤယခံန့ၣ်ဘၣ်လီၤ တဲဝဲဒၣ်. ကဲ ပကလဲၤစးကွၢ်တၢ်လၢန့ၣ်တကပၤ တဲကတၢၢ်န့ၣ် အဝဲလဲၤစးကွၢ်တၢ်လၢ တၢ်နၢၣ်ထံးဘိလၢပှၢ်ယီၤပူၤလၢန့ၣ်တကၢၢ်နၤဧၢ. တဘျီန့ၣ်ခံဂၤန့ၣ်လွဲ လွဲလွဲတဖျၢၣ်ဖိလၢ တၢ်မ့ၢ်န့ၣ်ထံၣ်ဝဲတၢ်ဟိတဒုနၤဧၢ. အိၣ်ဒီးတပှီၤဖဲန့ၣ်တပိၢ်ခံပိၢ်အံၤ တၢ်မ့ၢ်ဖျါဒ်တဖျါဒီဒီတဒုဘၣ်. ကိၢ်သၣ်ဃံန့ၣ်အဖျါလီၤနၤ. ဟ့ သထ့ဖုပှၢ်တၢ်တဲအီၤ ဒိၣ်ဖု ဒိၣ်ဖု ဝဲဒၣ်တၢ်ဟိလၢန့ၣ် တၢ်ဟိလၢန့ၣ်ဒု ဟ့ ဒီးတၢ်ဟိလၢန့ၣ်တဒုဒီးအနၢၤတအိၣ်ဒု ဘၣ်ဒီးလၢတၢ်ဟိမိၢ်ကနီၤဧါ. ပှၤဘၣ်ပိာ်ဘၣ်ပိာ်တဲဒၣ် ဘၣ်လၢဘၣ်လဲၤယံၤလၢအယံၤနၤဧၢ. ကဲဒိၣ်ဖု တကယါညီတၢ်တဒုဒ်နီၤ. သ့ၣ်ညါဝဲယါန့ၣ်ယါသးဒိဒၣ်. ပှၤဖဲန့ၣ်တပျၢ်ဃီန့ၣ် သထ့ဖုပှၢ်န့ၣ် ပညိၣ်နီၢ်ကျိန့ၣ် ခးဝဲလိၤလိၤဝဲဖဲတၢ်ဟိတဒုန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ပှၤလၢကျိပီန့ၣ် တၢ်ဟိမိၢ်တဒုန့ၣ် တၢ်တဲကိးပသူတချုးနီတထံၣ်ဒီးဘၣ်ဖဲနၢ်တက့ၤထံးန့ၣ် ဖျိတဂၢၢ်န့ၣ် ရ့လီၤဖဲန့ၣ် ပြီ တုၤလၢရ့လီၤဖျၢၣ်လၢန့ၣ် အဝဲသ့ၣ်ခဲန့ၣ် ဝဲဒိၣ်ဖု ဘျးလံ ဘျးလံ ဘျးလံဝဲ ပှၤဟဲကံၣ်ညါတူၢ် တူၢ် တူၢ် ဟဲကံၣ်ဘူးကတုၤန့ၣ် အဝဲသ့ၣ်ခဲန့ၣ် ဖုမၤစၢၤပမဲာ်သၣ်ချံကျီနၤဧၢ. ပှၤလၢကၠီတကၢ်ဖၠၣ်တကၢ်န့ၣ်ဒုး ဖုးလီၤတိၢ်လီၤဆီတကဲးနၤ အ့ တၢ်တဲဒိၣ်ဖု တုၤနခးဒီးတၢ်ဟိတဒုဒုး နတကွၢ်ထံကွၢ်စးအီၤ ဘၣ်လၢတၢ်ဟိမိၢ်ဒၢမၢနကွၢ်န့ၣ် ဟၢဖၢတူၢ်လူၢ်ကူဒီး ပှၤသထ့ဖုပှၢ်န့ၣ် မဲာ်သၣ်လီၤမွဲယဲနၤ ဒီးတၢ်သ့ၣ်ညါတဝဲဒၣ်ဖျါထီၣ်ခိၣ်သၣ်ဃံတဖျၢၣ်ယဲန့ၣ်ဒီး တထ့လၢဟၢဖၢယဲဘၣ် အဝဲတီဒီးဖဲန့ၣ် တပှီၤတပိၢ်ခံပိၢ်ဒီးကွၢ်တၢ်တဖျါဒီးအဝဲနီၢ်ဖဲန့ၣ် မၤယလီၤတၢ်တဲအီၤ မ့မ့ၢ်ကၠီတကၢ်ဖၠၣ်တကၢ်ဒုးသးလၢာ်နၤဧၢ ဒီးတၢ်တဲဒိၣ်ဖု တၢ်ဟးလၢခ့ပူၤလၢပှၢ်ပူၤဘၣ်ဃးလၢတၢ်သိၣ်တၢ်သီဒီး တၢ်ဟိမိၢ်ဖိ တၢ်ဟိမိၢ်လၢအိၣ်ဒီးဒံၣ်ဆံးဖိဆံးလၢအမိၢ်ဒၢသ့ၣ်တဖၣ်ပတခးဘၣ် နတၢ်မၤဘၣ်ယံၤဘၣ်တဝဲဒၣ် သထ့ဖုပှၢ်န့ၣ် ဆိကမိၣ်တၢ်ကလံၤကလါကလါ အါဒိၣ်ဖု တမံၤတမံၤနခးသံဘၣ်လံဒီး သံလံဘျီဒီး ကပျၢ်ကပၤကလီယဲန့ၣ် တပ့ၤယံၤဘၣ် ဒ်လဲၣ်ဒ်လဲၣ်ကဲ ပှၤကိးလီၤကါလီၤမၤန့ၣ် အဖံးညၣ်ဖံးအီၣ်တဘျီဂီၢ်ခံဘျီဂီၢ်ဝံၤလီၤတဝဲ ပှၤမၤတဘၣ်နၤ ခံဂၤန့ၣ် တၢ်တဲကိးလီၤကါလီၤဝဲဃဲ ဃဲဃဲအဖံးညၣ်န့ၣ် ကိးဒ်န့ၣ်ဒၣ်ဖးအါဖိညါယဲ တၢ်မၤလၢအိၣ်တီၢ်ဒုးအိၣ်တီၢ်ဖးအါညါယဲနၤဧၢ ကဲတဝဲဒိၣ်ဖု ပှဲၤဘၣ်လံအသၢတဝဲ ပာ်တ့ၢ်က့ၤဖုလီၤ တၢ်တဒုဘၣ်ဒီးဆၣ်ဖိကီၢ်ဖိလၢအဂုၤအဂၤမ့ၢ်ထံၣ်ဒီး ဘီၣ်သိၣ်တၢ်ကွဲးမ့ၢ်ဘၣ်သးဟဲအီၣ်ဒီးဟဲအီၣ်ထီၣ်ဝဲတဲဝဲဒၣ် တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဟဲက့ၤနၤ ဟဲက့ၤဟဲက့ၤတုၤဖဲဖုသီခါတပၤနီၣ်န့ၣ် မ့ၢ်ဝဲဒိၣ်ဖုန့ၣ် တၢ်တဲဝဲဒၣ် ကိးလီၤကါလီၤဝဲဒၣ် ပဝဲဒၣ်ပကတဲမၤကၢ်ဒီးဖီတ့ၢ်အီၣ်တၢ်နၤဧၢ သထ့ဖုပှၢ်န့ၣ်ဒ်န့ၣ် တၢ်တဲကဲဒိၣ်ဖု ဖီတ့ၢ်အီၣ်ဆိဘၣ်ကနၤတၢ်နီၤ ယကလဲၤလၢအဝဲဒၣ်သထ့ဖုပှၢ် လၢသးဒိၣ်ဖုလၢန့ၣ်တဂၤန့ၣ်အိၣ်ထံး ကလဲၤကၠီန့ၢ်တၢ်ဖံးတၢ်ညၣ်စဲးဖိမ့ၢ်ကအီၣ်ဝဲဧါ တဲကတၢၢ်န့ၣ်သထ့ဖုပှၢ်လဲၤ အဝဲလွဲၤလွဲၤလွဲၤတုၤလၢ မိၤဆိဖါပိာ်ကိၣ်လီၤဒီး ဟ့ၣ်လီၤဝဲတၢ်ဟိညၣ်တခါန့ၣ် လၢဟ့ၣ်လီၤတၢ်ဟိညၣ်တခါန့ၣ် မိၤဆိဖါပိာ်ကိၣ်န့ၣ် ကွၢ်လၢဒၣ်ဝဲဖုမၤဆၢဖုနၤဧၢ ကွၢ်တၢ်ညၣ်တခါအံၤဒီး ပှၤနၤ သီသီလီၤနၤဧၢ ကိၢ်ကိၢ်လၢာ်လၢာ်ဒီး အ့ၣ် တၢ်တဲဒိၣ်ဖုဧၢ ဒီး ဒီးတၢ်ဖံးတၢ်ညၣ်ခါန့ၣ် လဲၤဟံးဖဲလဲၣ်တၢ်တဲအီၤ, တဲတရီနဟးခးသံအီၣ်ဆၣ်ဖိကီၢ်ဖိန့ၣ်, တၢ်ဒီးပဟးပၠးလၢသီဘူၣ်သီခါခံဒုးဟးခးသံအီၣ်တၢ်ယဲန့ၣ်တမ့ၢ်ဘၣ်. တမ့ၢ်ဘၣ်တၢ်တဲအီၤဒိၣ်ဖု, တမ့ၢ်လၢပခးဘၣ် တဲဝဲဒၣ်ပဟးလူၤစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤဒီး သးထံၣ်လၢတၤဟိတဒုအတၢ်သံ, ဘၣ်ဒီးဘၣ်မ့ၢ်ဘီသိၣ်အ့ၣ်သံအီၤလီၤဒီး အဃိန့ၣ်သးကွၢ်ဒီး အတၢ်ဂ့ၤဒံးက့ ကိၢ်ကိၢ်လၢၤလၢၤလီၤဒုး, သးဘျၣ်န့ၢ်အညၣ်ယဲန့ၣ်လီၤ တၢ်တဲအီၤဒိၣ်ဖု. တမံၤမံၤန့ၣ်က့ၤဆိဒီးပ့ၤဒီးနီၣ်တဲဝဲဒၣ် တဘၣ်လိၣ်သူၣ်ကိၢ်သးဂီၤရ့ၣ် တဲဝဲသးလဲၤထံၣ်န့ၢ်ကဲနတၢ်လီၤ. တဲကတၢၢ်န့ၣ် ဒိၣ်ဖု သ့ၣ်ထ့ဘုပှၢ်န့ၣ် တကၢၣ်ထီၣ်က့ၤဒီးဟဲက့ၤနၤ, ဟဲက့ၤတလၢလီၤဒီး ပှၢ်နၤ တၢ်ဟဲဝံန့ၣ် ကွၢ်မူဆိဖးဖီခိၣ်ဒီး မ့ၢ်ဘၣ်ကၠီ, နတၢ်တဂၤဒီးလံၣ်အီၣ်တၢ်လံဧါဒီး, ဒီးတၤဟိဒီးတမ့ၢ်ဘၣ် ဘီသိၣ်ဒီးမ့ၢ်အီၣ်တၢ်ဒီး, တၢ်ဖံးတၢ်ညၣ်န့ၣ် တဟးပာ်တ့ၢ်ကြီဝဲက့န့ၣ်ဘၣ် တၢ်လၢဘီသိၣ်န့ၣ်, အီၣ်မ့ၢ်တလၢန့ၣ် ဟဲက့ၤအီၣ်ဒံးလီၤ. ခံမံၤမ့ၢ်တၢ်ဖံးတၢ်ညၣ်ခါအံၤဒီး ယကွၢ်လၢပိဒီးသီသီလီၤဒီး, တမ့ၢ်လၢသံန့ၢ်တသီ ခံသီယဲန့ၣ် တမ့ၢ်ဘၣ်. မူဆိဖးဖီခိၣ်တၢ်တဲအီၤသးဆိကမိၣ်န့ၣ် သးဆိကမိၣ်က့န့ၣ်, ဒီးပှၤသ့ၣ်တဖၣ်ကခးခးအီၣ်ဆၣ်ဖိကီၢ်ဖိဒီးပ့ၢ်ဖၠးလီၤ နတၢ်အံၤဒီး, ဟးပၠးပၠးသးဘူၣ်သီခါခံ, ဒီးခံမံၤတမံၤဒီး တၢ်အီၣ်တၢ်အီလၢဟဲကၠီအီၣ်ဝဲဒီဒူၣ်ဒီထၢဒီး, ဒ်သိးဝဲပှၤဒီး ပမ့ၢ်ကဲဒၣ်မူဆိနီၢ်ကသ့ၣ်ဂ့ၤဒီး ပတၢ်အီၣ်တၢ်အီမ့ၢ်အိၣ်န့ၣ် ပတဟးခးအီၣ်နီၢ်ကၠိဒံးဘၣ်. တုၤလၢအီၣ်တအိၣ်အီတအိၣ်ဘၣ်မး ပဟးလူၤခးအီၣ်လၢပကမူဝဲဒၣ်တနံၤဂီၢ်တနံၤဂီၢ်, မၤတဘၣ်လၢၤဘၣ်တၢ်တဲအီၤဖုဒ့ တဘျီန့ၣ် အဝဲသ့ၣ်န့ၣ်ဃုပာ်ဝဲသ့ၣ်မုၢ်ဝၣ်ဘိန့ၣ် တၢ်တွဲပၢၢ်တုၤလၢ မုၢ်ဟါလီၤကဒီးတဟါလီၤန့ၣ်, အဝဲသ့ၣ်န့ၣ်မၤကဲၤလီၤမ့ၣ်အူဖဲန့ၣ်တပူၤန့ၣ် အိၣ်ဝဲလၢတဂၤလၢလီၢ်တဂၤလၢကျဲန့ၣ်, ပှၢ်ပမ့ၢ်တဲသီခါပှၢ်တပၢ်န့ၣ်ဒီး တကးဖုပှၢ်လၢန့ၣ်ခံဂၤန့ၣ်, တၢ်တွဲဒၣ်ပှၢ်မုၢ်ဟါလီၤတုၤဒီးအီၣ်မ့ၤဝံၤမ့ၤစုၣ်ထီၣ်မနၤစုၣ်ထီၣ်ယဲန့ၣ်ဒီး တၢ်မံတၢ်ဂဲၤထီၣ်ဒီးယဲနၤဧၢ, မ့ၢ်ဖဲမ့ၣ်အူပူၤကပၤသ့ၣ်ဖးဒိၣ်တခိၣ်ဖဲန့ၣ်အခီၣ်ထံးန့ၣ်, မံဝဲဒၣ်တကူၣ်သ့ၣ်န့ၣ် မံဒီးမံ, မံဒီးမံနၤ မံ, မံဒီးတၢ်တွဲဒၣ်ကဘၣ်လၢ အနၣ်ရံၣ် 10, 10 ဘျဲၣ်ဘျဲၣ်န့ၣ်, ဆၣ်ဖိကီၢ်ဖိန့ၣ် အိၣ်ဘှံးညါပြၢနၤ တၢ်တသီၣ်တၢ်တသဲလၢၤဘၣ်နၤဧၢ, အီၣ်လၢန့ၣ်တဂၤခံဂၤဒီးမံဒုးနီၢ်သူၣ်နီၢ်သးဘၣ်, တဘျီန့ၣ်ဖဲန့ၣ်သတူၢ်ကျါန့ၣ်လၢတၢ်ခံးကျါန့ၣ် တၢ်မဲာ်သၣ်ချံန့ၣ် ကပီၤထီၣ်ဂီၤ, ဂီၤခံဖျၢၣ်ခံဖျၢၣ်ခံဖျၢၣ်နၤဧၢ, တၢ်ဟဲသီၣ်ညါပြီပြး ပြီပြး ပြီပြးနၤဧၢ, တဘျီန့ၣ်လၢန့ၣ်ခံဂၤဒီး လၢသထ့ဖုပှၢ်န့ၣ် အဝဲမံမံအဝဲနီၢ်ထီၣ်သးနၤ, နီၢ်သးကနၣ်ဝဲ ဒီးတၢ်ဘှ့ၣ်တၢ်ဘှၣ်တၢ်လဲၣ်နၤဧၢ, ကွၢ်ဒီးမ့ၣ်အူဖးဆါသ့ၣ်မတၤန့ၣ် အိၣ်ဒၣ်က့ၤကလီၤပ့ၤလီၤ, သထ့ဖုပှၢ်န့ၣ်တၢ်ထွဲန့ၣ် ဘျုးလၢအါထီၣ်ဝဲသ့ၣ်မုၢ်ခံဝၣ်မုၢ်ခံန့ၣ် တပျၢ်ဖိန့ၣ် အတၢ်ကဲၤကပျီလံ, ကွၢ်ဒီးဖဲတၢ်ကိၢ်တၢ်ဃၢၤဖျါဝးဝးယလီၤနၤဧၢ, ဝးဖဲန့ၣ်တပျၢ်ဖိန့ၣ် တၢ်သီၣ်ညါကြီကြဲးကြီကြဲး တၢ်ကအုကစွါနၤ ဟဲဘူးထီၣ်ဘူးထီၣ်ဘူးကတုၤဖဲမ့ၣ်အူပူၤဟီၣ်ကဝီၤန့ၣ် သထ့ဖုပှၢ်ထံၣ်ဒ့ဖၢမၤဆၢဖုနၤဧၢ, အဝဲမဲာ်သၣ်ချံကျိမနၤကျိအကိးဂဲၤထၢဝဲဒိၣ်ဖုန့ၣ် ဒိၣ်ဖု ဒိၣ်ဖုဂဲၤထၢဂဲၤထၢ ဂဲၤထၢဂဲၤထၢ, ပှၤဒိၣ်ဖုန့ၣ်ဂဲၤထၢဘီၣ်လီၤတဝဲဒၣ်, ဘၣ်လီၤတဂ့ၤနကွၢ်လၢန့ၣ်တထံၣ်တဝဲဒၣ်, ဝဲဒိၣ်ဖုန့ၣ်ကွၢ်ဒ့ဖၢမၤဆၢဖုယဲ ထံၣ်ဝဲတ့ၢ်ပြ့ၢ်တၢ်ယိၤတၢ်ပျဲၤတၢ်ဝံတၢ်နါသ့ၣ်န့ၣ် ညါဒု 10 20 ဒီးလီၤပျံၤလီၤဖုးနၤဧၢ ပှၤ ခံဂၤန့ၣ်ကိးပသူကိးပတီၤ တဖျၢၣ်ဖိန့ၣ် အဖုသီခါတပၤန့ၣ်ဟဲထီၣ်လံ, ကဲကဲကဲ ပလဲၤတၢ်တဲအီၤတကးဖုပှၢ်, တဘၣ်လိၣ်ကိးပသူကိးပတီၤထဲန့ၣ်တရံး တၢ်တဲအီၤ, က့ၣ်နူၤက့ၣ်နၢ်ရၤမး, ဒီးဖုသီခါရၤဒီးတၢ်တဲအီၤဒီး နတမၢလၢပကိးပသူကိးပတီၤ နမၢပမၤယဲလဲၣ်တဝဲဒၣ်, နကွၢ်တဘ့ၣ်တၢ်ခိၣ်တၢ်ဃၢၤန့ၣ် တၢ်ယိၤတၢ်ပျဲၤတၢ်ဝံတၢ်နါလဲၣ်ဒီး ဒီးတထံၣ်ဝဲနီတဘျီလီၤ နမ့ၢ်လီၤပျံၤလီၤဖုးတၢ်လဲၣ်, ကိၣ်ရ့ၣ်ကိၣ်ရ့ၣ် တၢ်တဲအီၤတကးဖုပှၢ်, သုမ့ၢ်ပျဲၤန့ၣ် အိၣ်ဖဲစ့ကွီၤပူၤန့ၣ် ဘၣ်လီၤတၢ်တဲအီၤ, သုမ့ၢ်စ့ကွီၤပူၤဒီးသုပူၤဖျဲးလီၤ, တၢ်မၤသုမ့ၢ်ထွဲဒီးဖဲစ့ချၢဒီး သးမၤဘၣ်တၢ်အူတၢ်ပီစ့ကွီၤန့ၣ်ဒီး သုမ့ၢ်ထွဲဒီးဘၣ်သ့ၣ်သ့ၣ်ဒီး တၢ်မၤနသုန့ၢ်လီၤ, သုမ့ၢ်အိၣ်ဖဲစ့ကွီၤပူၤန့ၣ် တၢ်တမံၤမးမၤသုတန့ၢ်ဘၣ်တဝဲဒၣ်, ပှၤတဲကတၢၢ်န့ၣ် တၢ်ဝံတၢ်နါတဖှဲးန့ၣ် ဟဲလီၤညါပြိးပြးပြိးပြးဖျၢၣ်ဖိန့ၣ် ကယီလီၤဖဲစ့ကွီၤပူၤဒီး ပှၤသီခါပှၢ်တပၤန့ၣ်ကသ့ၣ် တၢ်တဲဝဲတၢ်အူတၢ်ပီဒ်ဘၣ်ဒီးဖးဆူညါက့ၤ, ပှၤတုၤလၢတၢ်ဝံတၢ်နါတ့ၢ်ပြ့ၢ်ပတဂၤသ့ၣ်တဖၣ်န့ၣ်မးန့ၣ် ဟဲဝဲန့ၣ်တဘူၣ်ဒီးလၢကဝီၤန့ၣ်စ့ကွီၤပူၤန့ၣ်, ပှၤမၠူလၢ်ကညါမျးမျးတၢ်သီၣ်ညါထူထူထူ ဝံၤလီၢ်ခံညါရီၤရီၤရီၤန့ၣ်, ဖျၢၣ်ဖိန့ၣ်လၢတၢ်ခံးကျါန့ၣ် တၢ်ကလုၢ်သီၣ်ထီၣ်လံ. ဖုသီခါတပၤအံၤဒီး တၢ်အူတၢ်ပီတၢ်သ့တၢ်ဘၣ်အိၣ်ယံၤမး, တဘျီန့ၣ် တၢ်သီၣ်ထီၣ်ကြိး ကြိး ခံဂၤသၢန့ၣ် ကွၢ်ကၠိဒၣ်ဃဲ, တၢ်ဟဲဖျါဘူးထီၣ်ဘျီဖျါထီၣ်လၢပနၢ်ဖးဒိၣ်ဒုတပြံဘၣ်နၤ ပနၢ်မ့ၢ်တဒုန့ၣ်, မဲာ်သၣ်ချံပူၤန့ၣ် အိၣ်ညါဂီၤဃူလီၤနၤ, ပှၤလၢအပျိၢ်ခိၣ်န့ၣ် တၢ်တဲအိၣ်ဒီးတၢ်ဝံတၢ်နါတဒုနၤ အိၣ်ညါသိယုၢ်နၤ, မဲာ်သၣ်ချံန့ၣ် အိၣ်ညါဂီၤဃူနၤ အိၣ်လၢပနၢ်တဒုန့ၣ် အပျိၢ်ခိၣ်န့ၣ် ဝ့ၢ်တဘျီန့ၣ် သထ့ဖုပှၢ်ဒီးဒိၣ်ဖုန့ၣ် ကွၢ်ဒ့ဖၢမၤစၢၤဖုန့ၣ် ဖျီတၢ်တဲအီၤဖုသီခါ, ဝ့ၢ် လၢန့ၣ်တဒုန့ၣ် မတၤဒုလီၤတဲဝဲဒၣ်. ဖုသီခါန့ၣ် ကျဲကျါခိၣ်ကျဲကျဲတၢ်တဒုန့ၣ် ကဲဝဲဒၣ်အခိၣ်လီၤကတၢၢ်လီၤ လၢတၢ်ဝံတၢ်နါသ့ၣ်ရၢအကျါန့ၣ်, ပှၤတပျၢ်ဖိန့ၣ် ဖုသီခါန့ၣ် တဲဝဲဒၣ်ကဲတကးဖုပှၢ်ဧၢ တဲဝဲဒၣ်, တမံၤတမံၤဒီး ပဟဲဖဲတၢ်လီၢ်တၢ်ကျဲဒီး တမ့ၢ်လၢပဟဲထီဒုၣ်ထီဒါနၤဘၣ်, တမ့ၢ်လၢပအဲၣ်ဒိးဟဲဒုးဟဲယၤတၢ်လၢနၤဘၣ်, ပတၢ်လဲၤတၢ်က့ၤအဃိဒီး ပဟဲဘၣ်ဖဲဒီးဘုနၤတၢ်ခံးဒီး ပမံအိၣ်ဘှံးအိၣ်သါဖဲလီၤ, တၢ်တဲအီၤမၤတံာ်တာ်လီၤပသးတဂ့ၤ, ပဟဲဂ့ၤဟဲဝါလီၤ. တၢ်တဒုန့ၣ်ကလုၢ်သီလံ. နတဲလိာ်သးလၢနကဲပှၤဂ့ၤပှၤဝါ, ဟါ, နၤန့ၣ်သုတၢ်ဆိကမိၣ်ယလဲၣ် သုတၢ်လိၣ်ဘၣ်ယလဲၣ်န့ၣ် သးသ့ၣ်ညါခဲလၢာ်လီၤနီၤ. သုဟဲဖဲန့ၣ် သုလီၤကီမနုၤလဲၣ်န့ၣ်, သုဟးဃုဒၣ်ထးတမၢမ့ၢ်ဧါ. အဝဲသ့ၣ်တဖၣ်န့ၣ်လီၤကမၢကမၣ်ယနၤဧၢ, အ့ တၢ်နါခိၣ်တဒုမ့ၢ်သ့ၣ်ညါတၢ်တဟီလဲၣ်. ဖုသီခါကွၢ်ထီၣ်ကဲ, တမံၤတမံၤဒီး မ့ၢ်န့ၣ်ဒီး ပာ်ခူသူၣ်မ့ၢ်တသဲလၢမ့ၢ်ဘၣ်တဲနၤလိၤလိၤဘျီဘျီဒီး ကတဲနၤလိၤလိၤဘျီဘျီ, တၢ်တဲအီၤတခါဖုပှၢ်. ဘၣ်မနုၤပဟဲတၢ်ဖဲတၢ်လီၢ်တၢ်ကျဲန့ၣ်, လၢပတၢ်လီၢ်တၢ်ကျဲန့ၣ်န့ၣ်, ပသူၣ်ထီၣ်ဝဲဒၣ်ဖံးဧါ ပသူၣ်ထီၣ်ဝဲသရိာ် ပကတ့ထီၣ်ဃိး ပကတ့ထီၣ်ဝါ. အံၤဒုးမ့ၢ်ဘၣ်ဃးလၢတၢ်ဂ့ၤတၢ်ဝါ လၢပကသွံလီၤတၢ်သူၣ်တၢ်သးဒီး, ပဃုဘၣ်လၢာ်လံ တၢ်မ့ၢ်လိၣ်က့ၤတမံၤလၢအဝဲဒၣ်ထးတမၢန့ၣ်လီၤ. ပဟဲဖဲဒီးပဆိကမိၣ်သးပကဃု တလိၣ်အါအါဘၣ် မ့ၢ်န့ၢ်နဲၣ်သီစုမုၢ်ကျၢၢ်စုဆၣ်သ့ၣ်မတၤဘၣ်လီၤ. သုမ့ၢ်ဟ့ၣ်ဝဲတစဲးဖိတမှဲးဖိန့ၣ်, အံၤဒီးသုမ့ၢ်ဟ့ၣ်လီၤဒီး သုမ့ၢ်မၤဘူၣ်လီၤန့ၣ် သုကန့ၢ်ဘူၣ်က့ၤ ဒီးမ့ၢ်က့ၤတ့ထီၣ်ဃိၣ်တ့ထီၣ်ဖၠၣ်ဒီး, သုမ့ၢ်ဘၣ်ဃးလၢသုဘျုးသုဖှိၣ်လၢတၢ်ဘူၣ်တၢ်ဘါဒီး သုကန့ၢ်ဘၣ်က့ၤ တၢ်တဲအီၤတကးဖုပှၢ်ဧၢ. ဒီးဖိန့ၣ် တၢ်ဒုးန့ၣ်သူၣ်အ့န့သးအ့န့လံနၤ. တၢ်တဲအီၤဖုသီခါ, နတဘၣ်လိၣ်တဲဂ့ၤအူဂ့ၤလီၤနသုသးတဂ့ၤနီၤ. ဘၣ်ဃးလၢနသုဟဲန့ၣ် သုတၢ်သူၣ်လီသးကွံန့ၣ် သးသ့ၣ်ညါခဲလၢာ် သးပလၢၢ်ဘၣ်ခဲလၢာ်လီၤ. သုသ့ၣ်ထီၣ်န့ၣ် တမ့ၢ်လၢသုဟဲယိသုဟဲတီဘၣ်. ဒီးဖုသီခါတၢ်တဲအီၤဒီး ပတဟဲယိဟဲတီဒီး ပဟဲကဲလၢပိၢ်စၢ်လဲၣ် ဒီးပဟဲမၤယိယိတီတီလၢဂ့ၤဂ့ၤဝါဝါမး. သုမ့ၢ်ပာ်လီၤသးလၢသုဟဲယိယိတီတီန့ၣ် ဘၣ်မနုၤဃိလၢသုပူၤဂၤန့ၣ် သုတထ့အီၤဘၣ်လဲၣ်ဟါ. ခးအီၣ်ဆၣ်ဖိကီၢ်ဖိန့ၣ် မ့ၢ်ခးလၢအဂုၤအဂၤန့ၣ် ယတတဲတၢ်နီတမံၤဘၣ်. ခးအီၣ်ဆၣ်ဖိကီၢ်ဖိဒီးမၤလၢအမိၢ်ဒၢ, တၢ်သ့ၣ်တဖၣ်န့ၣ် တဘၣ်ဘၣ် တၢ်တဲအီၤ. ယတမံၤတမံၤန့ၣ် သးကဘၣ်ဂဲၤနသုလီၤ. တဘျီန့ၣ် ဖုသီခါဒ်တဲအါတဲစှၤဘၣ်. ဖုသီခါတၢ်တဲအီၤကဲ, အံၤဒုးတဲလိာ်သးမ့ၢ်တန့ၢ်ဘၣ်ဒီး, တဘၣ်လိၣ်တဲလၢပသူၣ်က့ၣ်သးကါလၢနဖီခိၣ်ဘၣ်. တဲကတၢၢ်န့ၣ် ပှၤတၢ်ခိၣ်တဒုန့ၣ် ဟါညါ သးတဖိညါကြူးကြူး အပျဲၢ်သ့ၣ်န့ၣ် ဝၣ်န့ၣ်တဖျိးလီၤဒီး, တဘျီန့ၣ် ပနၢ်တဒုန့ၣ် တၢ်တဲကဟဲယီၤလီၤဖဲစ့ၢ်ကီးပူၤန့ၣ် တၢ်သီညါ ဒီးမုၢ်လၢ်န့ၣ် ကဲထီၣ်ညါဖဲနမျးနၤ, ဝ့ၢ်, လၢကဲထီၣ်ဖဲနမျးန့ၣ် အပနၢ်တဒုန့ၣ် ဆိးခံညါလီၢ်ခံရီၤ, ဆိးဖဲလီၢ်ခံရီၤန့ၣ် ဖုသီခါန့ၣ် တၢ်တဲဝဲရိးတၢ်အူတၢ်ပီနံၣ်နူနံၣ်နူဒ်သိးရိးဆူၣ်ထီၣ်ဝဲတဘၣ်ဃးလၢအစ့ၢ်ကီးမနၤကွၢ်ယဲနၤဧၢ, ပှၤတၢ်တဲဖဲန့ၣ်တဘျီန့ၣ် တၢ်တဒုလၢဝဲဒၣ်ဒၢးဝဲဒၣ်ပနၢ်ဖးသိတဒုန့ၣ် ပျီခိၣ်န့ၣ် အပှံၢ်ထီၣ်တၢ်နၤဧၢ, နသုသ့ၣ်ရဲၣ်န့ၣ်ဟါ, ဝဲမ့ၢ်ဘၣ်ဃးလၢသထ့ဖုပှၢ်လၢတကးဖုပှၢ်န့ၣ် ပျံၤတၢ်ပှၢ်တၢၢ်လၢအ့ၣ်ကလီလးဆ့ၣ်ကလီလးနၤဧၢ, ယၤဖိန့ၣ် တၢ်ဖးသိတဒုန့ၣ် တၢ်တဲတတဲအါတဲစှၤယဲဘၣ်, ပှၤရၤန့ၣ်သ့ၣ်တမ့ၢ်လၢပကတဲမး တၢ်ဝံတၢ်နါမုၢ်ဆ့ၣ်မုၢ်အကကဲတၢ်ကစူၤတၢ်ကစၢ်တကၠိကၠိဧါဒီး, တကၠိဖိန့ၣ်ရိးတၢ်အူတၢ်ပီန့ၣ်နံၤနူၤ, နံၤနူၤနံၤနူၤဒီး ယၤဖိန့ၣ် အိၣ်ညါ လီၤအူလီၤဃူန့ၣ် ကလံၤဟါညါဝူလၢစ့ၢ်န့ၣ် ဝ့ၢ်လီၤဆီကလံၤမုၢ်ဘၣ် လၢညါသွံ, လၢညါဖဲန့ၣ်သွါဖံဖဲန့ၣ် အမူခိၣ်ထီၣ်လီၤလံနၤ, မူခိၣ်ထီၣ်လီၤညါဖဲန့ၣ် ဝ့ၢ်မူခိၣ်ထီၣ်ဒီးကလံၤဟဲန့ၣ် ဖုသီခါတဖၣ်န့ၣ် ပှၢ်ကၠီက့ၤမ့ၤကၠီကနါတဖျးတပၢၢ်ထီၣ်လၢနၤ, တဘျီန့ၣ် တၢ်တဲပှၢ်ယံာ်လၢတၢ်ဝဲတၢ်ဘိးတၢ်ဘီကဒံနၤ, မ့မ့ၢ်လၢတကးဖုပှၢ်ကဲန့ၣ် ပှၢ်ပျံၤလံ ယၤဖိန့ၣ် ပှၢ်တၢ်နါခိၣ်တဒုန့ၣ်ဟဲလီၤလံ ဒီးပနၢ်ဖးသူဖးဒိၣ်ဒုန့ၣ်, ဟဲညါဖြီဖြီယီၤလီၤဖဲစ့ၢ်ကီးပူၤန့ၣ် တၢ်သီထူထူ, အစ့ၢ်ကီးန့ၣ် တၢ်တဲဟးဂီၤန့ၢ်ဝဲနၤ, တုၤလၢဟးဂီၤန့ၣ် ပနၢ်တဒုန့ၣ်ဟဲလီၤလီၤဒီး ပှၢ်ဖုသီခါတဖၣ်န့ၣ် ပှ့ၢ်ကွၢ်ဘၣ်ဒီးတလိၤညါလၢၤဘၣ် တၢ်တဒုအတၢ်ကၠိတၢ်ကမီၤဆူၣ်ဒီး, ပှၢ်ဖုသီခါန့ၣ် ခးချ့ဒီးဘၣ်ဘၣ်န့ၣ် တၢ်တခွဲဒ်န့ၣ် တၢ်တခွဲလီၤန့ၣ် မ့မ့ၢ်လၢဒိၣ်ဖု ကၠီတကးဖံတကးန့ၣ် တၢ်တဲစံးပျးတၢ်ဖုသီခါခံန့ၣ်, စံးပျးတၢ်ဖုသီခါခံန့ၣ် မ့ၢ်ဖုသီခါလဲၤစံးလၢမုၢ်နုာ်မုၢ်ထီၣ်ကလံၤထံးကလၢာ်စှၤသ့ၣ်ညါဘၣ်, ပျးဝဲဖုသီခါခံဒီးက့ၣ်တလိၤန့ၣ်, တၢ်မ့မ့ၢ်ဘၣ်ဃးလၢ ပကတဲမး ပှၤသထ့ဖုပှၢ်န့ၣ် တၢ်တဲကစံးပျးဝဲခံဒီး, လၢကစံးပျးဝဲခံန့ၣ် ပနၢ်ဖးသူန့ၣ် ဟဲစံၣ်ညါတူၢ်ကျူတူၢ်ကျူကခွဲးကဘျၢၣ်တစ့ၢ်နၤဧၢ, ပှၢ်ဖးပျဲၢ် ပှၢ်စံၣ်ပလဲၤသးလၢ တၢ်ကတီၢ်တန့ၣ် ပီပူတၢ်လဲၤဖဲကပၤန့ၣ် ဖြီ ပှၢ်တဘၣ်ဘၣ်နၤဧၢ, ဒီးဖိန့ၣ် ပနၢ်ဒုန့ၣ်ဃၣ်အီၤသးန့ၣ် သးတဖိညါခရူၣ်ခရူၣ်ခရူၣ်န့ၣ် သးတဖိန့ၣ် ပှၢ်တၢ်တဲသ့လၢအူဒံဝၣ်လၢအူဒံနၤ, ပျဲဖိန့ၣ် မူခိၣ်စူၤယီၤလီၤ, မူခိၣ်စူၤယီၤန့ၣ် တၢ်တဲပှၢ်သထ့ဖုပှၢ်န့ၣ် ကဂဲၤထၢၣ်ဒီး, လၢကဂဲၤထၢၣ်န့ၣ် ပနၢ်ဒုန့ၣ် ဟဲစံၣ်တူၢ်ကျူကျူဘျၢၣ်ညါဖဲန့ၣ် ဖူ ဘၣ်တသ့ၣ်ဖးဒိၣ်ဖဲန့ၣ် ခိၣ်ထူ လီၤခံညါဘၣ် ဝါတဘျီန့ၣ် ကိးလီၤလၢသုနၤဧၢ, ပှၤဘၣ်ဒိနၤ, ဘၣ်ဒိလီၤန့ၣ် တၢ်တဲပာ်လီၤသးဒီး ကဘျၢၣ်သံဝဲဒၣ်သထ့ဖုပှၢ်ထီၣ်လီၤနၤ. ဘၣ်မနုၤဃိလဲၣ် တၢ်ဟးလၢခ့ပူၤလၢပှၢ်ပူၤန့ၣ် တၢ်လၢနခးအီၣ်ဆၣ်ဖိကီၢ်ဖိန့ၣ်, ဆၣ်ဖိကီၢ်ဖိတအိၣ်ဒီးဒ်ဆံးဖိဆံးသ့ၣ်မ့ၢ်ဂ့ၤ ဒီးအမိၢ်ဒၢသ့ၣ်မ့ၢ်ဂ့ၤန့ၣ်, နကခးဘၣ်လၢတၢ်သူၣ်အိၣ်သးအိၣ်ဧါ မ့ၢ်ကဲထီၣ်လၢတလံၤတပျၢ်န့ၣ်, တၢ်လၢပှၢ်တၢ်သိၣ်တၢ်သီန့ၣ် အတၢ်သိၣ်တၢ်သီလီၤနၤဧၢ. ပှၢ်တၢ်တဲပနၢ်ဖးဒိၣ်ဒ်န့ၣ် ဟဲကံၣ်တီဖိဒီးဆ့န့ၣ် တိကျိ တိကျိ တိကျိနၤဧၢ. ပှၢ်ဟဲကံၣ်န့ၣ် တၢ်တဲဘူးထီၣ်ဘူးထီၣ်ဘီကတုၤန့ၣ် တၢ်တဲဒၣ်တချုးခွဲးတၢ်သထ့ဖုပှၢ်ထီၣ်န့ၣ်, ယၤဖိန့ၣ် ဘီသိၣ်ဖးဒိၣ်ဒုးဖျဲးသ့ၣ်ညါဘၣ် ဟဲတကွီၢ်ပူၤဝီဒီးဆ့န့ၣ် ပှၢ်ပနၢ်ဒ်န့ၣ် ဖျါညါ ဝူကျိမုကျိမုကျိမုဘီ, အကစၢ်န့ၣ်ဖျီတပူၤ ပနၢ်ဖးဒိၣ်ဒ်န့ၣ်ဖျီတပူၤနၤဧၢ. ဝါ ပနၢ်ဖးဒိၣ်န့ၣ်ဂဲၤထီၣ်ညါ ပှၢ်ကပံကပံကပၢ်ပၢ်မံၤမတဂၤဟဲတဖိထီၣ်လဲၣ်နၤ. ပှၢ်မ့မ့ၢ်လၢအကစၢ်န့ၣ်ဂဲၤထၢၣ်အပူၤ, မတၤဟဲမၤတံာ်တာ်တၢ်ဘၢၣ်စၢၤတၢ်လၢ ကွၢ်ဖဲတၢ်ကတၢၢ်န့ၣ် တၢ်ကတီၢ်ထံးန့ၣ် ပာ်အၢထီၣ်လၢဘီသိၣ်ဖးဒိၣ်ဒုးနၤ ကဖှီတၢ်ကလုၢ်နၤ. တၢ်ခိၣ်ဒ်န့ၣ် ကွၢ်ဃီၤတၢ်ဘျးနၤဧၢ, ပှၤဝဲသူၣ်အ့န့သးအ့န့ဘၣ်ဒီး ပှၤဟဲမၤတံာ်တာ်တၢ်ဘၢၣ်စၢၤယန့ၣ်, ကဟဲတဖိဃီဒီး ပှၤလၢတၢ်ကတီၢ်ထံးန့ၣ် တၢ်ကလုၢ်သီၣ်လံ. ကဲ တၢ်တဲအီၤတကးဖုပှၢ်ဧၢ, ပတုာ်ဆိဘၣ်စၢၤ, ပတုာ်ဆိဘၣ်စၢၤ တၢ်တဲအီၤ. ကွၢ်တၢ်ကတီၢ်ထံးပၢၢ်လၢမီၤနဲၣ်တပၤ ပလဲၤတၢ်တဲအီၤမီၤနဲၣ်, ဟါ, နဟဲမၤတံာ်တာ်တၢ်ဘၢၣ်စၢၤဘၣ်လဲၣ်ဧါ. တၢ်တဲအီၤတကးဖုပှၢ်ဧၢ, တမံၤတမံၤဒီးမၤတၢ်ဒဲးတိၢ်တၢ်ဒဲးဘးတဂ့ၤ တၢ်တဲအီၤ. ဒီးမၤတၢ်ဒဲးတိၢ်တၢ်ဒဲးဘးတဂ့ၤဒီး, တၢ်တဂၤအံၤလဲၤခးသံအီၣ်ဆၣ်ဖိကီၢ်ဖိဒီးခးလၢအမိၢ်ဒၢအီၤတဝဲဒၣ်, ဘၣ်မၤသံအီၤတၢ်တဲအီၤ. တဘၣ်လိၣ်မၤကဲန့ၣ်ရ့ဒဲးတိၢ်ဒဲးဘးတၢ်မး, ဒီးသုကဲဒၣ်ပှၤကညီဒ်သိးသိး ပှၤဟီၣ်ခိၣ်ဖိဒ်သိးသိးန့ၣ် သုအိၣ်ဃုာ်လီၤသုသးလီၤတၢ်တဲအီၤ. ကဲန့ၣ်ဒ်တမ့ၢ်ဘၣ်တၢ်တဲအီၤတကးဖုပှၢ်ဧၢ, ဘၣ်မနုၤဃိလဲၣ်န့ၣ် ဘၣ်မနုၤဃိလၢသးတြီလီၤန့ၣ် သးတအဲၣ်ဒိးလၢနမၤသံမၤဂီၢ်တၢ်သးသမူယ့ၢ်ဘၣ်. ကခုဒီးနကကဲထီၣ်တၢ်ဒဲးတိၢ်တၢ်ဒဲးဘးလၢနဂီၢ်. အဃိန့ၣ် မ့ၢ်ဘၣ်ဃးလၢတကးဖုပှၢ်တဂၤဒီးမၤကမူးမၤကမၣ်ဘၣ်တၢ်ဒီး လၢအသနၢၣ်ဒီးသနၢၣ်န့ၣ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် တၢ်ဒဲးတိၢ်တၢ်ဒဲးဘးလၢမၤတ့ၢ်ဝဲသ့ၣ်ရၢန့ၣ် ကဘၣ်လီၢ်က့ၤဝဲအဘူးအလဲကိးဘၣ်ဒဲးလီၤ. တၢ်တဲအီၤတဘၣ်လိၣ်သူၣ်ကိၢ်သးရ့, နၣ်ရံၣ်ဆၢကတီၢ်မ့ၢ်တုၤန့ၣ် ကဘၣ်က့ၤဝဲဒၣ်ကိးဂၤဒဲးလီၤ တၢ်တဲအီၤ. တၢ်ဖးဒိၣ်ဒုဒုန့ၣ် ကနၣ်ဃီၤဃဲဃဲဃဲန့ၣ်ကဲ, တၢ်တဲအီၤမီၤန့ၣ်, ဘၣ်ဃးလၢကနၣ်လၢနထးပိၢ်တၢ်တဲန့ၣ် နမ့ၢ်ဒၣ်ပှၤကညီတဂၤလၢ ပှၤတီဒီးသ့ၣ်စး, ပမ့ၢ်ဒၣ်ပှၤတဂၤလၢ အိၣ်ဒီးတၢ်သူၣ်ကညီၤသးကညီၤ, ကဲမ့ၢ်ပှၤသ့ၣ်တဖၣ်န့ၣ် နဟဲကွဲလၢခ့ပူၤလၢပှၢ်ပူၤဟီဧါ. သးဟဲကွဲလၢခ့ပူၤလၢပှၢ်ပူၤလီၤ. ခီဖျိလၢအဝဲကသူၣ်ထီၣ်ဝဲဒၣ်သရိာ်တၢ်ဘူၣ်တၢ်ဘါလီၢ်ကျဲ, ဒ်သိးလၢဖၠၣ်ဖိမနၤဖိလၢအဝဲဒၣ် ဒီးဃိာ်ဖိဝၣ်ဖိန့ၣ် သးဟဲကွဲအီၤလီၤ. တၢ်တဲအီၤလၢကလိၣ်ဘၣ်ဝဲဒၣ်ထးတမၢ တၢ်တဒုန့ၣ်ကနၣ်တဖၠၣ်ဖိ တၢ်တဲအီၤမီၤန့ၣ်, တၢ်လီၢ်တၢ်ကျဲဝဲန့ၣ် မ့ၢ်ဘၣ်ဃးလၢသုကဟဲဃုဒၣ်ထးတမၢတခါန့ၣ်ဒီး အတၢ်တအိၣ်ဝဲဒၣ်လီၢ်ဖဲလ့တဖျၢၣ်လၢၤဘၣ်. တဘျီလီၤညါအံၤန့ၣ် အတၢ်က့ၤပၠီထီၣ်လၢပှၢ်ယီၤပူၤလံ. သုလဲၤတတုၤက့ၤတတုၤဘၣ်. သုလဲၤမ့ၢ်တုၤက့ၤမ့ၢ်တုၤန့ၣ် တမ့ၢ်လၢသုဃုကဘၣ်ဘၣ်. တၢ်ဝဲန့ၣ် တၢ်အိၣ်တၢ်လၢတၢ်ကီအလီၢ်လီၤ တၢ်တဲအီၤ. မီၤန့ၣ်တၢ်တဲန့ၣ် တၢ်ဘျုးလီၤ. တမံၤတမံၤဒီးတဘၣ်တၢ်နီတမံၤဘၣ်. သးကလဲၤဃုဒၣ်ဝဲ, တၢ်မၤဒုးနတဲပျးယၤသးယဲဒုးတၢ်ဘျုးဖးဒိၣ်. လၢတၢ်ကတီၢ်ထံးန့ၣ် တၢ်တဲဟဲထီၣ်ဝဲဒၣ်ဖဲန့ၣ် သီခါပှၢ်တပၤကွၢ်တၢ်ကလံၤကျါကလံၤကျါနၤဧၢ, ဒီးမိၤဆိဖးပီၤကိၢ် ဖၠၣ်ဖိဖဲအမဲာ်ညါန့ၣ် တၢ်ဟဲဝံၤန့ၣ်က့ၤကဲထီၣ်က့ၤလၢပှၤကူပှၤကညီနၤဧၢ. တဘျီန့ၣ် တၢ်ဖးသိတဒုန့ၣ် တၢ်တဲကွၢ်မီၤနဲၣ်ကလံၤကျါ ကွၢ်မီၤနဲၣ်တဂၤန့ၣ်ဒုး ကဲဒၣ်ပှၤကညီန့ၣ်အိၣ်ဒီးတၢ်စိတၢ်ကမီၤလၢသူးသ့ၣ်လၤကပီၤကျၢၤကျၢၤလီၤ မ့ၢ်ပှၤပှၤန့ၣ်. တဘျီန့ၣ် အတၢ်က့ၤဒၢးထီၣ်ဖဲပနၢ်ခိၣ်န့ၣ် က့ၤဒၢးလၢပနၢ်ခိၣ်လီၤန့ၣ် ကဲတၢ်တဲအီၤမီၤနဲၣ်ဧၢ, တမံၤတမံၤဒီး သးဝဲဒၣ်ဒီး သးဘၣ်စံးဘျုးစံးဖှိၣ်နၤက့ၤ လၢနတြီသးတၢ်ဘၢၣ်စၢၤ, မ့တမ့ၢ်သးမ့ၢ်မၤသံပှၤတဂၤလၢတၢ်သူၣ်ဒိၣ်သးဖျိးအပူၤဒီး ကကဲထီၣ်န့ၢ်သးတၢ်ဒဲးတိၢ်တၢ်ဒဲးဘးဒီး, ကဲ ဖိသ့ၣ်လံၤသ့ၣ် က့ၤက့ၤကိးဒုဒဲးတၢ်တဲအီၤ. တဲကတၢၢ်န့ၣ် ပှၤတၢ်တဖှဲးန့ၣ်က့ၤ က့ၤသီၣ်ပြီပြးပြီပြးဖၠၣ်ဖိန့ၣ် လီၤမၢ်လၢတပိာ်ကျါတၢ်ခံးကျါန့ၣ်, ဝါ တဘျီန့ၣ်မ့ၢ်ဘၣ်ဃးလၢ မီၤနဲၣ်န့ၣ် တၢ်တဲလဲၤဃီၤပြီပြီဖဲသထ့ဖုပှၢ်တအိၣ်န့ၣ် ပှၤလိၤဒုးပူၤလီၢ်ပူၤတ့ၢ်ဘၣ်ဒိဘၣ်ထံးနၤဧၢ. မီၤနဲၣ်တၢ်တဲကဲကဲ တကးဖုပှၢ် တမံၤတမံၤန့ၣ်က့ၤ က့ၤကၠီဝဲနဒိၣ်ဖုအလၢသးတၢ်အိၣ်တၢ်ဆိးအလီၢ်ထံး ပကကူစါယါဘျါ, ဘၣ်ဒီးကွၢ်လၢတၢ်ပူၤလီၢ်ပူၤတ့ၢ်ဘၣ်ဒိဘၣ်ထံးယဲဒီး ကဘၣ်မံတ့ၢ်ဖဲနီၢ်ခံသီသၢသီဒီး, တၢ်တဲပျီဖုသီခါ ဆိကမိၣ်ဆိကမးယလီၤ မံတ့ၢ်ဖဲသီခံသီဧါ. အပှၤနၤတၢ်တဲအီၤမီၤနဲၣ်, တမံၤတမံၤဒီး ဘၣ်မံတ့ၢ်ခံသီသၢသီဒီး တဲဝဲ, ပှၤကၠီတဝဲထၢၣ်ဖိမီၤဖိတပနီၣ်ဒိကျိဖိဝၣ်ဖိဝံၤန့ၣ် က့ၤဝဲလၢမီၤနဲၣ်ဒီးတၢ်ဟဲဝံဒီးမိၤဆိဖးပီၤကိးဘုအသးလီၢ်န့ၣ်, က့ၤ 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 က့ၤတုၤဒီးဖဲန့ၣ်ပှၤ ဖုသီခါဒီးတကးဖုပှၢ်ဖဲန့ၣ်တဂၤခံဂၤ ပှၤလီၤကမုာ်ကမၣ်နၤဧၢ, လၢန့ၣ်မူခိၣ်စူၤကလံၤဟဲဘၣ်ကၠီၣ်ဘၣ်သ့ဒီးလ့ၣ်တကပၤလီၤကမၤလၢမူခိၣ်တစူၤဘၣ် ဘၣ်ယၤတမ့ၢ်လၢအယံၤလီၤသးထဲန့ၣ်တၢ်ဒီး, တၢ်မၤဝဲသ့ၣ်န့ၣ်အိၣ်လၢအသးပူၤဃဲ, တဘျီဒီးမ်နဲၣ်န့ၣ်တၢ်မၤန့ၣ် တၢ်အူတၢ်ပီကသံၣ်ဘ့ဒီတကပၤန့ၣ် ကူစါယါဘျါသထ့ဖုပှၢ်န့ၣ် ကဘၣ်ဖဲန့ၣ်ခံသီသၢသီဒီးက့နၤ. တၢ်မၤတမ့ၢ်လၢအဘျါတၢ်လၢခဲလၢာ်ခဲဆ့ဘၣ် အတၢ်ကိးညီလၢဖးဒိၣ်လံ လဲၤကဲက့ၤကဲ မူးမူးနီၢ်နီၢ်လီၤ. တၢ်မၤတၢ်ပူၤလီၢ်န့ၣ် အတၢ်ဘျါတလၢာ်ဒံးဘၣ်ကဲန့ၣ်တၢ်လီၤ. ကဲ မ်နဲၣ်န့ၣ် တၢ်တီကဲတကးဖုပှၢ် တဘျီညါနဟးကဲထီၣ်လံဧါဒီး မ့မ့ၢ်ခါခါဒီး တၢ်ပူၤလီၢ်ပူၤတ့ၢ်တဘျါနာ်ကသ့ၣ်မ်နဲၣ် ဘၣ်ဃးလၢဂံၢ်လၢဘါဟးထီၣ်က့ၤလီၤယီၤတၢ်က့ၤတၢ်ဒီး အ့စ့ဘ့လီၤဒၣ် ဘၣ်နီတမံၤဘၣ်ဆိကမိၣ်ဒီး ကဲမ့မ့ၢ်တမံၤတမံၤဂ့ၤန့ၣ် ကဲဖုသီခါ အံၤဒ်မ့ၢ်ဘၣ်ဃးလၢတၢ်တဲတၢ်မနၤကီးနနၢ်ဟူလီၤမ့ၢ်ဧါ ဘၣ်ဃးလၢထးတမၢန့ၣ် အိၣ်တအိၣ်တၢ်တၢ်လီၢ်တၢ်ကျဲဘၣ် အိၣ်ဒီးလၢပှၢ်ယီၤပူၤတကပၤန့ၣ် ဒီးဘၣ်နီတမံၤ ပကလဲၤဃုဘှီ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 တဝဲ တဘျီန့ၣ် အဝဲသ့ၣ်န့ၣ် တၢ်တွဲပၢၢ်တုၤလၢ ပၢဆိဝံၤအီၣ်သကိးမံၤအီၣ်သကိးထံဝံၤန့ၣ် ဝံၤဒီးထၢၣ်ဖိမီၤဖိကျိဖိဝၣ်ဖိန့ၣ် ထိးဒီးခိၣ်လၢပှၢ်ယီၤပူၤန့ၣ် လဲၤကဒီးဝဲနၤ. ပှၢ်တၢ်တွဲလဲၤတလဲၤ လဲၤတလဲၤ ပှၢ်လဲၤထီၣ်လၢတၢ်လူၢ်ဖးဒိၣ်တလူၢ်န့ၣ် ပျိခိၣ်န့ၣ် ပှၢ်ကွၢ်ကၠိဒီး တလဲၤမဲာ်ကွၢ်ဒီးလၢတၢ်လူၢ်ပျိခိၣ်တဘိန့ၣ် လဲၤဃီၤ လဲၤတလဲၤ လဲၤလဲၤတုၤလၢတၢ်လူၢ်ဝၣ်ဘးခီန့ၣ် တၢ်တွဲလဲၤလဲၤန့ၣ် တၢ်လၢကျဲဆၢပူၤတီၤန့ၣ် တၢ်ဆၢကတီၢ်လဲၤတ့ၢ်တၢ်ဒီးဖဲန့ၣ် ခံသီသီသၢသီသီနၤ ပှၢ်တဘျီန့ၣ် လဲၤတုၤလၢဖးဒိၣ်လ့ဖးဒိၣ်တဖျၢၣ်နၤ ပြံဘၣ်တၢ်လူၢ်တလူၢ်န့ၣ် ဝ့ၢ်လီၤကူလီၤကညီနၤ ဝဲဖဲလ့ပူၤန့ၣ် ဖဲန့ၣ်ဖးလဲၢ်တပူၤနၤ ဝ့ၢ် ဖုသီခါပှၢ်န့ၣ် ဒွဲၣ်ထီၣ်ပနဲၣ်ရိးတၢ်အူတၢ်ပီလိာ်ကျိၤလိာ်ကျါန့ၣ် ဆဲးကွၢ်ဝဲက့ၤ မ့ၢ်တၢ်လီၢ်တၢ်ကျဲသ့ၣ်န့ၣ် မ့ၢ်ထးတမၢထးယွၤသ့ၣ်တဖၣ်န့ၣ် အိၣ်အတအိၣ်နၤဧၢ ပှၢ်ဒ်သိးပလၢၢ်ဘၣ်ဝဲဒီး မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒီး ကဘၣ်အိၣ်ထီၣ်ဖဲတၢ်လီၢ်တတီၤလီၤ. ကဲတၢ်တဲအီၤမီၤနဲၣ်ဖိ ဘၣ်ဒီးတအိၣ်ထီၣ်ဖဲတၢ်လီၢ်တတီၤလီၤ သးပလၢၢ်ဘၣ်န့ၣ် မီၤနဲၣ်ဖိန့ၣ် တၢ်ကွၢ်ဒီးဖုသီခါမ့ၢ်သးဘျါ ကျဲကျးခိၣ်ကျဲကျဲ ကဲဖုသီခါတၢ်တဲအီၤတကးဖုပှၢ်သ့ၣ် ဒိးထီၣ်ပာ်မ့ၣ်အူဖးဆါတဝဲဒၣ် ပကလဲၤလီၤဖဲလ့ကိာ်ပူၤလီၤ. ပှၢ်ဘျီန့ၣ် ကတဲာ်ကတီၤထီၣ်ဘၣ်ဖဲန့ၣ် မ့ၣ်အူဖးဆါဝံၤန့ၣ် အဝဲသ့ၣ်ထွဲထီၣ်ခီၣ်တလီၤ တၢ်ဖဲလ့ဖးဒိၣ်တဖျၢၣ်န့ၣ် အကိာ်ပူၤန့ၣ် တဘျီန့ၣ်လဲၤလီၤလံ တကူၣ်သ့ၣ်န့ၣ် ပှၢ်လဲၤထီၣ်ဒီးလဲၤလီၤ လဲၤထီၣ်ဒီးလဲၤလီၤ လဲၤထီၣ်ဒီးလဲၤလီၤနၤဧၢ ပှၢ်လဲၤလဲၤကထီၣ်ဘၣ်ဝဲ ပှၢ်ဘၣ်ဝဲပနံး 20 နၤ ပှၢ်လဲၤလီၤတုၤလီၤဖဲတၢ်လီၢ်တၢ်ကျဲန့ၣ် တၢ်လီၢ်ဖဲန့ၣ်တကွဲးန့ၣ် လ့ပူၤန့ၣ်အိၣ်ညါဒီဒူၣ်ဒီထၢအိၣ်လံန့ၣ် ဆူလ့ဆူအအံၣ်အိၣ်အလဲၣ်အိၣ်နၤဧၢ အဒီၣ်အိၣ်အယီၤအိၣ်နၤ ခဲလၢာ်ခဲဆ့ဒီးလ့ပူၤမနၤပူၤသ့ၣ်န့ၣ် ကိးညါလၢဆူ 20 30 နၤဧၢ တဘျီန့ၣ်ဖုသီခါပှၢ်န့ၣ် ဆၢထၢၣ်ကွၢ်ဒီး နတၢ်လ့ပူၤဒီဒူၣ်န့ၣ် နတၢ်ဃုကဘၣ်လီၤယၤနၤဧၢ တဲဖဲန့ၣ်ဖၠၣ်ပူၤန့ၣ်လၢတၢ်မၠါန့ၣ် တၢ်သီၣ်ကြီကြီ ကြီကြီ ကြီကြီနၤဧၢ တဘျီန့ၣ် အဝဲသ့ၣ်န့ၣ်လ့ကွၢ်တၢ်ဘူးဒီးဘူးဒီးပူၤ ဝဲသ့ၣ်န့ၣ်ဖုမၤစၢၤဖုနၤ ကွၢ်ဖဲတၢ်မဲာ်ညါန့ၣ် တၢ်ဖျါထီၣ်ဂၤမ့ၢ်က့ၤ သ့ၣ်မုၢ်ပီၤတယၤတဘၣ်နၤဧၢ တဘိဘိန့ၣ် ဒိးန့ၢ်ခီၣ်ကံၢ်ဒုၣ်နၤဧၢ တၢ်မၤတၢ်ကဘၣ်ဝဲတဝီၤကံၢ်လၤ ဘိကိၣ်ဒီချံညါယဲ တပရံဘၣ်နၤ ဘီၣ်ပျံၤလီၤဆီဒီးသ့ၣ်မုၢ်ပီၤကျိၣ်မဲာ်ယဲဘၣ် ကွၢ်လၢအဖံးအဘ့ၣ်န့ၣ် က့ၤအီၤဒီးတမ့ၢ်က့ၤက့ၤ သ့ၣ်မုၢ်ပီၤဒီးတမ့ၢ်သ့ၣ်မုၢ်ပီၤပီၤ မ့ၢ်အကဲဒီးမတၤဒုတကလုာ်တယၤတဘၣ်ဘၣ် တၢ်မၤမ့မ့ၢ်လၢမဲာ်သၣ်ချံခံဖျၢၣ်န့ၣ် တပရံဘၣ်နၤဧၢ တလၢအကိာ်ပူၤန့ၣ် တလီၤဃာ်သ့ၣ်မုၢ်ပီၤ အကိာ်ပူၤဒီးတလီၤဃာ်လၢက့ၤဘၣ် ဝဲအမဲစွဲညါပြံပြံပြံတလီၤဆီဒီးလီၤကနၣ်မနၤကနၣ်ယံၤဘၣ် ဝဲပှၤတဖုန့ၣ် ထံၣ်န့ၣ်ကၠီၣ်ထံမၤသးနၤဧၢ ကွၢ်တၢ်ကလံၤကျါ ဒီးတၢ်ဟဲဝံကွၢ်ဝဲလီၤတၢ်တဲအီၤမ့ၢ်န့ၣ် ဒီးမတၤဒုတဘိလီၤမ့ၢ် သ့ၣ်မုၢ်ပီၤမ့ၢ်က့ၤအီၤ တယၤဘၣ်ဘၣ်လီၤဒိၣ်ရၤလံ ဒီးဒိၣ်မးတဘီအံၤဘၣ်ထံၣ်ဝဲနီတဘျီလဲၣ်နၤ မ့ၢ်န့ၣ်တၢ်တဲအီၤဘၣ်ဒီး ဒ်သိးလၢတၢ်သ့ၣ်ရဲၣ်ကအိၣ်ခိးထီၣ်လၢလ့ကိာ်ပူၤမနၤကိာ်ပူၤ တၢ်ကစူၤကစၢ်ဒ်ဖိဖိလံၤတမံၤမံၤလီၤဒီး အဝဲဒိၣ်လီၤဆီတလၢတၢ်ကစူၤတၢ်ကစၢ်အိၣ်ခိးထီၣ်သ့ၣ်ရဲၣ်တၢ်တဲအီၤ ပှၤတဘျီန့ၣ် အဝဲသ့ၣ်ဆၢထၢၣ်ကွၢ်တၢ်တူၢ် တၢ်တဘိန့ၣ် ဟဲဒၣ်ဘူးဒီဘျီ လၢတၢ်ဘီၣ်က့ၤန့ၣ် ဟဲအါထီၣ်တဘိဒီးအိၣ်ခံဘိ ပှၤခံဘိန့ၣ်ဒ်ဖးပြံဘၣ်နၤ ဟဲဘူးဖဲန့ၣ်တဘိတယံာ်လီၤဖးဖီန့ၣ် လၢန့ၣ်တဖှဲးထုးဒီးကျိထုးဒီးဝၣ်လံနၤ ထုးဒီးကျိထုးဒီးဝၣ်န့ၣ် မ့ၢ်န့ၣ်တၢ်တဲအီၤကဲ တကးဖုပှၢ်သ့ၣ် တဘၣ်လိၣ်ခးဒံးတဂ့ၤ အဃိန့ၣ် မ့ၢ်န့ၣ်ကတဲ လၢမ့ၢ်န့ၣ်ကတဲန့ၣ် တၢ်တဲသထ့ဖုပှၢ်န့ၣ် ကျိပီၤဒီးလံနၤ လၢကျိပီၤန့ၣ် ဘၣ်ဝဲဒၣ်ဖဲမဲာ်ညါဖဲန့ၣ်တဘိန့ၣ် တၢ်တဲဖျိတဂၢၢ်ဒ်အပိၢ်ဖးထီၣ်န့ၣ် မ့ၢ်အဖံအနိအထံအသွံၣ်အတယာ်က့ၤတဘၣ်နၤနၤ ပှၤပြၤသးဖဲတၢ်ခွါန့ၣ် ပြၤတလီၤဆီဒီးပှၤဖှံထံဖှံမနၤယံၤဘၣ် လိၣ်ဝဲတဘိန့ၣ် ဒီးကွၢ်ဘၣ်ယၤမိၢ်လံမိၢ်လိၣ်ဒီးဘီၣ်ကုဘီၣ်ကုဒီး ဝဲဒီးအခီၣ်ဒ်တစှၤက့ၤဘၣ်နၤဒီး ကွၢ်ဒီးခီၣ်ဖုၣ်ဖုၣ်လဲၣ်စံၣ်ဖျဲၣ်မးနၤ ဟဲကံၣ်ညါပြူၤပြၤပြူၤပြၤတၢ်သီၣ်တၢ်န့ၣ် လၢသထ့ဖုပှၢ်န့ၣ်ခီၣ်ထံးလံ လၢသထ့ဖုပှၢ်န့ၣ် ဖုမၤစၢၤဖုဒီး ဒီးတၢ်တဘိဘၣ်ယၤအိၣ်လၢတၢ်မဲာ်ညါဖးယံာ်ဖိညါဒီး ဟဲကံၣ်တဖိဒီးဆၢန့ၣ် ကလၤဝဲဒၣ်ခီၣ်န့ၣ် ထုးဒ်န့ၣ် ညၣ်ဖျိးဖျါထီၣ်လၢဃံန့ၣ် သထ့ဖုပှၢ်န့ၣ် ကိးပသူနၤ ကိးပသူဝဲဖဲန့ၣ်တဖျၢၣ်ဖိန့ၣ်ဖျၢၣ်န့ၣ် အ့ၣ်ဆ့ဆိနၤ ဝဲတဘျီန့ၣ် ဖုသီခါန့ၣ် ကွၢ်လီၤဃဲၤဃဲၤဃဲၤန့ၣ် တဘျီဒုးဘၣ်ဒီးလိၤညါလၢၤဘၣ် တဘျီန့ၣ် မ့ၢ်ဘၣ်ဃးလၢသီခါပှၢ်တပၤန့ၣ် တၢ်တွဲထုးတၢ်ကမူၣ်ကဒဲးလၢအထၢၣ်ပူၤန့ၣ် မ့ၢ်မနုၤလဲၣ်မနုၤလီၤသ့ၣ်ညါဘၣ် ရီတၢ်အူတၢ်ပီၢ်နံၣ်နူနံၣ်နူအဖုလီၤဖဲန့ၣ် ဖြၣ်ဖြၣ်ဖြၣ် တကၠိၢ်ဖိန့ၣ် တၢ်တဲဝဲဒၣ်ပှၤတၢ်ဘိန့ၣ် ကိးပသူညါကွံာ်ကွၢ်ကွံာ်ကွၢ် မ့ၢ်ကိးပသူကလဲၤကလီသ့ၣ်မး ကိးပသူတဖျၢၣ်ဖိန့ၣ် အတၢ်ဂုၤဝဲလီၢ်ခံန့ၣ် ဂုၤဝဲလီၢ်ခံတကုာ်န့ၣ် ကွၢ်ပှၤတဖုန့ၣ် ပှၤမံၤသီမးဟ့ယိၤနၤ တဘျီန့ၣ်လၢတဂၤန့ၣ် ကခးဒီးကျိနၤ ဝါ မၤန့ၣ်န့ၣ် တၢ်တဲတဘၣ်လီၢ်ခးတဂ့ၤ တဘျီန့ၣ် မၤန့ၣ်န့ၣ် ဘံၣ်လီၤမဲာ်သၣ်န့ၣ် မ့ၢ်တဲတကိးတၢ်လၢတၢ်ကစူၤတၢ်ကစၢ်တကၠိၢ်ကၠိၢ်အသ့ၣ်ညါဘၣ် တၢ်တဘိန့ၣ် အတၢ်က့ၤဃၣ်တၢ်လီၢ်ခံ ကီးကြဲးကီးကြဲးအတၢ်က့ၤ က့ၤက့ၤခံတဒၢလီၤမးနၤ တဘျီန့ၣ် မ့ၢ်ဘၣ်ဃးလၢ တၢ်တဲကၠီတကၢ်ဖၠါတကၢ်တဂၤန့ၣ် ကွၢ်ဃီၤဒီပုၢ်သထ့ဖုပှၢ်န့ၣ် တၢ်တဂၤမဲာ်လဲၤတက့ၤအတၢ်သံလီၤညါန့ၣ် ဒီပုၢ် ဒီပုၢ် ဒီပုၢ်လဲၤလၢကစၢၢ်ကျဲလံ ဝဲကွၢ်တၢ်ဖုသီခါပှၢ်တဖၣ်န့ၣ် မ့ၢ်သးကဲတၢ်တဲအီၤဘျီဖုသီခါ ဒီးသးဒိၣ်ဖုတဂၤဒီးအတၢ်လဲၤလံမး တၢ်မၤယဲလဲၣ် မ့ၢ်က့ၤတုၤလၢဟံၣ်လၢဃီဒီးဘၣ်တဲကျၢၤအဖိအမါယဲလီၤ မၤဘၣ်လီၤတဝဲဒၣ် ဘၣ်က့ၤကၠီၤန့ၢ်လၢအဃံလီၤဒီးတဝဲ ဒီးက့ၤကၠီၤလၢအဃံန့ၣ်မ့ၢ်တၢ်တဲအဖုသီခါ ဒီးလၢ လ့ပူၤမနၤပူၤကလဲၤဃုဒီးသ့ၣ်မုၣ်ဘၣ်ဘိယဲလဲၣ်တၢ်တဲအီၤ တၢ်တခါန့ၣ်တလိၣ်ဘၣ်တဝဲသးကွၢ်ချဲးဘၣ်လီၤ တဲကတဲန့ၣ် ပှၢ်ဖုသီခါပှၢ်တဖၣ်န့ၣ် ဘူးလီၤတၢ်လၢထၢၣ်ပူၤန့ၣ် ထၢတၢ်ကမူၣ်ဒီးမံၤနၤ တၢ်ကမူၣ်န့ၣ် မနၤကမူၣ်မးကနၣ်သ့ၣ်ညါဘၣ် ဖးပျၢၢ်ရီတၢ်အူတၢ်ပီၢ်န့ၣ် ဖုလီၤဖဲပှၤသံကၠိၣ်န့ၣ် ဖြၣ်ဖြၣ်ဖြၣ်ဖျါဝဲန့ၣ် မုၢ်လၢ်န့ၣ်ခဲညါဟီဟီန့ၣ် ဝ့ၢ် အတကၢ်ဖုပှၢ်န့ၣ် ကၠီၣ်ထံသးယဲန့ၣ် ပှၢ်ဖုသီခါပှၢ်တဖၣ်ဒီး တၢ်အူတၢ်ပီၢ်ဖးန့ၢ်နၤလၢကျီလၢကျါ ပှၢ်ရီတၢ်အူတၢ်ပီၢ်ပှၢ်တၢ်န့ၣ် မ့ၢ်ဝဲလၢ်ကဲညါဟီဟီကဘၣ်ပနံး 20 ဖျါဖိန့ၣ် ပရၤန့ၣ် လီၤဘှံးကၠီ အိၣ်ဒီးပယဲၢ်ဃံအကွဲန့ၣ် တဘျီန့ၣ် မၢဝဲဒၣ်ကၠီတကၢ်ဖျါတကၢ်န့ၣ် ထဲထီၣ်က့ၤအဃံအကွဲဖဲန့ၣ်တနီၤ ဝံၤလီၤဒ်န့ၣ် ကွၢ်တၢ်ကျ့ၤကျါကျ့ၤကျါ ဖျါဖိန့ၣ်လၢလီၢ်ခံန့ၣ် ယီၤကၠီဝါဃးန့ၣ် ကိးသီၣ်ညါကွၢ် ကွၢ် ကွၢ် ဟဲယူၤလီၤဖဲလ့ကိာ်ပူၤန့ၣ် ဟဲယူၤလီၤလ့ကိာ်ပူၤန့ၣ် လၢတၢ်ဖးဖီန့ၣ် ပှၤ ကၠီဝါဃးဘ့ၣ်မဲာ်သၣ်ကျၢၢ်ညါဂီၤဃုလီၤ တပြံဘၣ်ကၠီဝါဃးတဘ့ၣ်ယံၤဘၣ် ဒိၣ်န့ၢ်ကၠီဝါဃးမုၢ်ဆ့ၣ်မုၢ်အီၤ ဘၣ်ခံစးသၢစးညါနၤ တဘျီန့ၣ် မိၤဆိဖးပီၤကိးကွၢ်ဒီးဖျိး ကၠီဝါဃးတဘ့ၣ်ဒီးဟဲနုာ်လီၤလၢလ့ကိာ်ပူၤဒီး နၤလဲၣ်ဒၣ် မၤနဲန့ၣ်ကွၢ်ထီၣ်ဝဲဃဲ မၤနဲပိာ်လိၤန့ၣ်ကဲ တကၢ်ပူၤဝဲသ့ၣ် တၢ်တဲဖုသီခါ တမံၤတမံၤဒီးကးက့ၣ်ကးကိၣ်ရ့ လဲၤဖျါဝဲဒၣ်ကၠီဝါဃးတဘ့ၣ်အခံန့ၣ် တၢ်တဲအီၤ တဲကတၢၢ်န့ၣ် ကၠီဝါဃးန့ၣ် လဲၤဝဲနုာ်လ့ကိာ်ပူၤလၢဝဲတဆူန့ၣ် ဖးလဲၢ်ဖိညါယ့ၣ် တဘျီန့ၣ် အဝဲသ့ၣ်တဖှဲးန့ၣ် အီၣ်တၢ်ကယဲၢ်ဂၤလီၤ ပယါထီၣ်ဝဲန့ၣ် ဟဲလူၤဖျါဝဲကၠီဝါဃးတဘ့ၣ်န့ၣ်အခံန့ၣ် ပှၤတၢ်တွဲက့ၤလူၤပျးဒီးလဲၤလူၤပျး လဲၤလူၤပျးနထီၣ်ဘၣ်ပနံး 30 ဒီးနၤဧၢ ပှၤလ့ပူၤတပူၤန့ၣ် လ့ပူၤယီၤနၤ ဒီးက့ၣ်ဒီးအကိၣ်ဒီးယဲန့ၣ် ဘၣ်လဲၤတၢ်ဆၢကတီၢ်ဒီး အိၣ်တစဲးဖိညါယ့ၣ် ဖျါဖိန့ၣ်လဲၤတုၤလီၤလၢ လၢခံဒါတတီၤန့ၣ် ပှၤတၢ်တွဲပူၤဆူၣ်ခ့စ့တအံၤနၤတဲဝဲဒၣ် လၢတၢ်ဖးဖီဒီးအတကၠီၤဒုတဖုဘၣ်လ့ပူၤတပူၤန့ၣ် တအံၤဘၣ်လီၤလီၤဟံၣ်ဖးဒိၣ်အိၣ် ဃုဖျၢၣ်နွံဖျၢၣ်ဘျီ 10 ညါန့ၣ် ဒီးခံမံၤတမံၤန့ၣ် တၢ်လ့ပူၤခိၣ်ထီၣ်လၢတၢ်ဖးဖီန့ၣ် ဒီးပူၤလီၤဖျိမနၤလီၤဖျိဒ်သိးမုၢ်အတၢ်ကပီၤဆဲးလီၤတုၤန့ၣ် ဒီးထံန့ၣ်တၢ်တွဲအိၣ်လၢန့ၣ်တချၢးလၢတချၢးပှၤဒီးနီၣ်ထီၣ်သ့ၣ်ဖိ နီၣ်ဖိတပှီၤဖိထီၣ်ပှၢ်နကွၢ်ဆူၣ်ခ့စ့တံၢ်နၤ တၢ်တွဲလၢဝဲအစံၣ်တကပၤန့ၣ် မ့မ့ၢ်လၢထွဲတကပၤဒီးလ့ဘ့ၣ်ပှၢ်ဖးလဲၢ်နၤဧၢ တဘျီန့ၣ် တၢ်ဒီးဖျါဖိန့ၣ် ကၠီဝါဃးကိးကွၢ် ကွၢ်ယူၤဝဲဖဲန့ၣ်ဖျါဖိဟဲက့ၤတၢ်လီၢ်ခံန့ၣ် အတၢ်ကၠီၣ်လီၤလၢသ့ၣ်ဖိတဒ့န့ၣ်လိၤန့ၣ်ဃဲနၤ မၤနဲတၢ်ဝံၤန့ၣ် မၤနဲန့ၣ်ပိာ်လိၤန့ၣ် ကွၢ်ဖုသီခါပှၢ်တပၤန့ၣ် ကဲတၢ်တဲအီၤဖုသီခါ ဆိကမိၣ်ဆိကမးလီၤတၢ်လီၢ်တၢ်ကျဲန့ၣ် ပှၤဖုသီခါတပၤန့ၣ် လၢကျိၤလၢကျါ ပှၤကၢ်လီၤစုနဲမနၤစုနဲဘံၣ်လီၤမဲာ်သၣ်ရိးတၢ်အူတၢ်ပီၢ်ဖျါဖိန့ၣ် တၢ်တဲအီၤ လီၤတံၢ်လံ လီၤတံၢ်လံ တၢ်လီၢ်တၢ်ကျဲဝံၤလီၤ သးပလၢၢ်ဒ်သိးလၢထးတမၢသ့ၣ်န့ၣ် အမိၢ်ပှၢ်န့ၣ်အိၣ်ဖဲအံၤလီၤ တၢ်တဲအီၤ ကဲကတဲာ်ကတီၤဒီးဘၣ်တၢ်ဖိတၢ်လံၤတခီ တၢ်တဲအီၤမၤနဲဖိ ကဲတကးဖုပှၢ် ကတဲာ်ကတီၤဘၣ်ဃးလၢနခွးတဘ့ၣ်အပူၤ ဒီးကနဲကၠီမနၤနဲကၠီန့ၣ် သးဝဲဒၣ်သးကမၤတၢ်အူတၢ်ပီၢ် သးကမၤလၢသးဒီတၢ်အူတၢ်ပီၢ်မူမူနီၢ်နီၢ် ကဲတၢ်တဲအီၤ မၤနဲဖိ မ့မ့ၢ်နၤကစၢ်န့ၣ် နမ့ၢ်ဘၣ်ဃးလၢနဃ့န့ၢ်အခွဲးလၢ တၢ်တွဲဒၣ်ထံကစၢ်ကီၢ်ကစၢ်ဖုသကၢ်မံကစၢ်နၤကစၢ်နၤဧၢ ပှၤတဘျီန့ၣ် မၤနဲန့ၣ်ဆ့ၣ်နီၤရိးတၢ်အူတၢ်ပီၢ်န့ၣ် ထုကဖၣ်သးကမ့ၢ်ထွဲဒၣ်ဃ့ထီၣ်ဝဲအခွဲးလၢ ကဟဲဟံးန့ၢ်ဝဲဒၣ်ဘၣ်ဃးလၢထးတမၢဖဲတစဲးဖိတမှဲးဖိ တလိၣ်လၢအအါအါဂီၢ်ဂီၢ်ဘၣ် အဃိန့ၣ် ကက့ၤကိးကွဲ ကက့ၤမၤဝဲတၢ်သူၣ်တၢ်သးတကၠိၣ်ကၠိၣ် ပှၤမၤဝဲဒၣ်ဃဲဃဲတဘျီန့ၣ် ဖုသီခါပှၢ်န့ၣ် ရိးတၢ်အူတၢ်ပီၢ်လံ အဝဲဖံးဝဲဒၣ်ဘၣ်ဃးလၢထးတမၢသ့ၣ်တဖၣ်နၤဧၢ ပှၤဖုသီခါန့ၣ် ရိးတၢ်အူတၢ်ပီၢ်န့ၣ် နံၤနူ နံၤနူနံၤနူဒီး ယၤဖိန့ၣ် ပှၤရိးတၢ်အူတၢ်ပီၢ်တဘျုးပိာ်ညါက့နၤဧၢ ပှၤလၢန့ၣ်တဂၤန့ၣ် ကၠီမၤလၢခွးတခွးဖဲမဲာ်ညါန့ၣ် ကွၢ်တၢ်ဃဲ ဃဲဃဲဃဲနၤဧၢ ဘျီန့ၣ် ဖုသီခါန့ၣ် တၢ်တွဲရိးဒီးရိး ရိးဒီးရိး ရိးဒီးဖဲန့ၣ်တပျၢ်ဖိလၢတၢ်ဖးဖီန့ၣ် တၢ်ဟဲဘျိညါရဲ ရဲရဲနၤဧၢ တ ဘျီန့ၣ် အဝဲသ့ၣ်ကွၢ်ထီၣ်လၢတၢ်ဖီခိၣ်ဖဲန့ၣ် တကပၤန့ၣ် လ့ဘ့ပှၢ်ဖီခိၣ်န့ၣ် တၢ်ဘျီဖဲန့ၣ်တခါန့ၣ်ဒ် မ့ၢ်တဲလၢဂုၢ်ဒီးတမ့ၢ်ဂုၢ်ဂုၢ်န့ၣ် အဒ်သိးထး မုၢ်ဆ့ၣ်မုၢ်ဂီၤလၢလီၤကပၢၤဘျီဒီး အတကြ့ၢ်တကြ့ၢ်တကြ့ၢ်န့ၣ် လၢတၢ်ဖးဖီန့ၣ် ဟဲညါတကျိၤညါတဖုဘၣ်န့ၣ် ဟဲဘျိဃီညါရီၤရီၤလိၤလိၤ ဝဲသ့ၣ်သ့ၣ်ခိၣ်ဒီန့ၣ်လိၤလံလိၤလံ က့ၤပာ်ဖှိၣ်သးဖဲန့ၣ်တလိၣ်ဖးဒိၣ်တပြံဘၣ်န့ၣ် အဒ်သိးပှၤထံတမ့ၢ်ပှၤထံ ပိၢ်စၢ်ဒ်သိးပကွၢ်အနိစ့ၣ်ယိၤကါ ဒ်သိးထးပျဲၤအတၢ်န့ၣ် ကဟဲက့ၤန့ၣ်တကၠိကၠိဒီး ပှၤဖၠါဖိန့ၣ် ဖုသီခါတဲဝဲတကၢ်ဖုပှၢ်တၢ်န့ၣ် ကဲတကၢ်ဖုပှၢ်ဧၢ, ယိၤထီၣ်ဝဲနစုလၢတၢ်ဖးဖီတစဲးဖိ ကၠီထီၣ်ကဖီထီၣ်ဝဲဒၣ်ဘၣ်ဃးလၢနကနဲကၠီတခါန့ၣ်တၢ်တဲအီၤ, ပှၤအတကၢ်ဖုပှၢ်န့ၣ် ကၠီထီၣ်ဝဲကနဲကၠီလၢတၢ်ဖးဖီန့ၣ် ဖုသီခါန့ၣ်ရိတၢ်အူတၢ်ပီဒီးရိဒီးရိဒီးရိန့ၣ် ပှၤတဘျီန့ၣ် ဒ်သိးလၢထးတမၢသ့ၣ်တၢ်အီၣ်ကွဲကၠီဝံၣ်နၤဧၢ, တမၢဒ်တၢ်သ့ၣ်ရၢဒီး ပနၢ်ဟူလၢပှၤသူၣ်က့သးပှၢ်တဲလီၤ, ပတလဲၤခီဖျိဘၣ်ဘၣ် ဒီးပထံၣ်ဘၣ်ယံၤဘၣ်, တၢ်တဲသ့ၣ်ရၢန့ၣ် သုကဘၣ်နၢ်ပၢၢ်တစဲးကွဲးဘၣ်. တဘျီန့ၣ် ထးတမၢန့ၣ် ပှၤတၢ်တွဲအထိၣ်လီၤကစဲးသးန့ၣ် ယိၤ ယိၤ ယိၤဘိးထီၣ်ဘိးထီၣ်နၤဧၢ, တၢ်တဲန့ၣ် မ်နဲၣ်န့ၣ် တဲဝဲဒၣ်ဖုသီခါတပၤန့ၣ် တၢ်ချုးဒံး ကဲ တၢ်တဲဖုသီခါဧၢ, တဘၣ်လိၣ်လီၤပာ်အါရ့ၣ် တၢ်တဲ ကျီတထံၣ်ဘၣ်လီၤ, တဘၣ်လိၣ်ကျီခံထံၣ်သၢထံၣ်ရ့ၣ်, နကျီတထံၣ်န့ၣ် အန့ၢ်စှၤ အန့ၢ်အါန့ၣ် ဘၣ်လီၤ, နသးမံထွဲပှဲၤန့ၣ်ဘၣ်လီၤ တၢ်တဲအီၤ. ဖုသီခါတပၤဒီးတဲအါတဲဆးနီတမံၤဘၣ်, ကျဲကျါလီၤခိၣ်ကျဲကျဲကျဲန့ၣ်, ပှၤတၢ်တွဲထးတမၢန့ၣ် ဟဲလီၤကၠီလီၤကၠီတုၤလၢ ခွးပူၤန့ၣ် အဝဲတၢ်အီၣ်ညါကနဲကၠီသီၣ်ညါ စွး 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 ဒီးကၠိအီၤကနဲကၠီန့ၣ်, ဖၠါဖိန့ၣ် ဖုသီခါန့ၣ် ထူပူၤဝဲလီၤ ဖဲပြိလီၤဝဲဒၣ်ဖဲအဒီပူၤန့ၣ် ဖြူ တီၢ်ဖဲန့ၣ် ဖးပျီကျီလီၤတီတီ ဖဲထးတမၢတၢ်ထးဘၣ်န့ၣ် ဖြါ တၢ်သီၣ်ဖဲန့ၣ် ထူ ထးတမၢန့ၣ် တိၤဖဲန့ၣ်တကုာ်နၤ, ထးတမၢန့ၣ် တိၤဖဲန့ၣ်တကုာ်န့ၣ် တၢ်ဒွဲထးတမၢန့ၣ် လီၤတဲာ်ဖဲခွးပူၤအီၣ်ကနဲကၠီတခါန့ၣ်, လီၤတဲာ်ဖဲန့ၣ်တလိၣ်ဖိယ့ၤ, ပှၤတၢ်တလိၣ်န့ၣ် ဖးဒိၣ်န့ၣ်ယ့ၤနၤ, ကနဲသိးဝဲစုခိၣ်သၣ်ယ့ၤနၤ, ပှၤဘျီန့ၣ် ဖုသီခါပၢ်န့ၣ်ကွၢ် ထးတမၢတခါန့ၣ် အဝဲကက့ၤထီၣ်လၢနၤဧၢ တဘျီညါအံၤ, ပှၤကွၢ်ဘၣ်ဒီးလိၤညါမး ဘၣ်ဒီးလီၤပာ်ဒီးယ့ၤနၤ, ဖးပျဲၢ်ဂဲၤဆၢထၢၣ်ဒီးဘၣ်ဘၣ်န့ၣ်, ကဲတကးဖုပှၢ်တဝဲ ဒိးလီၤကနဲကၠီ ဒိးလီၤကနဲကၠီ လၢတဂၤန့ၣ်လဲၤဘိးလီၤန့ၣ်, ဖုသီခါကျီလီၤဆ့န့ၣ် မ်န့ၣ်တၢ်တဲအီၤ ကျီဒ်လၢတဂ့ၤ, တဲတၢ်ကဒီးတၢ်သီၣ်ဒီးဖဲန့ၣ် ဝူထူ ယတၢ်ကပြုၢ်ပာ်အိၣ်ဒီးဖဲန့ၣ် ဖုသီခါန့ၣ်ဖျီလၢတၢ်ကတီၢ်တ့ၢ်ကျိမုၢ်ကျိမုၢ်ဘၣ်, အတကးဖုပှၢ်န့ၣ်ဖျီဒီးလၢဝၣ်ဘးခီပူၤန့ၣ် မ့မ့ၢ်လၢထးတမၢဖဲဝဲကျီတိၤတက့ၢ်န့ၣ်, အတၢ်အံၤန့ၣ်က့ၤစဲးထီၣ်သးလၢမိၢ်ပှၢ်လိၤန့ၣ် ကက့ၤထီၣ်လီၤနၤ, တဘျီန့ၣ်ဖုအဝဲဒၣ်မ်နဲၣ်န့ၣ် ကွၢ်ဝဲမိၤဆိ အဝဲဒၣ်ဖးပိာ်ခိၣ်န့ၣ် ကဲတၢ်တဲအီၤတကးဖုပှၢ် မၤနဒီမ့ၣ်အူတဘိန့ၣ် တၢ်တဲအီၤကျီထီၣ်ဝဲကျီဖဲဘီစၢၤန့ၣ်, တဲကတၢၢ်န့ၣ် ပှၤမိၤဆိ ဖးပိာ်ခိၣ်န့ၣ်သ့ၣ်တၢ်တဲလဲၤဃီၤဖြီဖြီန့ၣ် သီညါဖြါန့ၣ် ဝ့ၢ်ဖဲန့ၣ်တကုာ်န့ၣ်တဖုဘၣ်, ဘၣ်ဒီပျၢ်ညါသ့ ဖးဒိၣ်ညါယဲနၤ တၢ်တလိၣ်န့ၣ်, ဒီးမိၤဆိဖးပိာ်ခိၣ်န့ၣ်လၢကျီတၢၤန့ၣ် တပလဲၤဘၣ်သးဒီး အတၢ်လီၤတဲာ်တီတီဘဲစုညါသးန့ၣ် ဘၣ် လၢလီၤတဲာ်န့ၣ် ဝ့ၢ်မိၤဆိဖးပိာ်ခိၣ်န့ၣ် တၢ်ကၠီန့ၣ်လဲၤမၤညါဃၢနၤ, လၢလဲၤဃၢန့ၣ် ကတၢ်ဆံးအီၤက့ဒီး တၢ်ဆဲးတချုးအတၢ်ဝၣ်နုာ်ဖဲအညၣ်လၤန့ၣ် မ့ၢ်ဝၣ်ကလဲၣ်ဝၣ်ကလီၢ်ဝၣ်န့ၣ်ကလဲၣ်တသ့ၣ်ညါယံဘၣ်နၤ, တၢ်ဝၣ်ဖဲစုညါသးဝဲန့ၣ် ပှၤမိၤဆိဖးပိာ်ခိၣ်န့ၣ် တအိၣ်ဝဲဒၣ်န့ၣ် ပှၤမ့ၢ်ကိၢ်အူမ့ၢ်ဆါသ့ၣ်ညါဘၣ်, ကိးပသူကိးပတီၤနၤ, မ်နဲၣ်တၢ်တဲအီၤ တကးဖုပှၢ်ဧၢ ပာ်သးမ့ၢ်ဂၢၢ် ပာ်သးမ့ၢ်ဂၢၢ်, ဆ့ၣ်နီၤတဝၤကံၣ်လီၤခီတဝဲ ဆ့ၣ်နီၤတဝၤကံၣ်လီၤခီန့ၣ် ရိးတၢ်ထုကဖၣ်သးကမဲာ် တၢ်တပိၤန့ၣ်ပိၤန့ၣ်ပိၤန့ၣ်, ပှၤမိၤဆိဖးပိာ်ခိၣ်န့ၣ် ဆ့ၣ်နီၤတဝၤကံၣ်လီၤခီဃဲ နၤ ဖးပျဲၢ်ရိးတၢ်အူတၢ်ပီန့ၣ် နံၤနူၤ နံၤနူၤ ပာ်သးဂၢၢ်လံအဂၢၢ်လံ, မ်နဲၣ်တၢ်တဲအီၤ တကးဖုပှၢ်ဧၢ, တဘၣ်လိၣ်လၢဝဲဒၣ်ထးတမၢဟါန့ၣ် စံၣ်လၢလီၤတမိၢ်ပှၢ်ပူၤခဲလၢာ်တဂ့ၤ တဲဝဲတဘၣ်နီတမံၤဘၣ်, ပာ်ဖဲန့ၣ် စံဒ့ကိးစံလိၤဖဲန့ၣ်ဘၣ်လီၤ တၢ်တဲအီၤ, ပှၤတဘျီန့ၣ် ဝဲရိးရိးဆိတံၢ်ဃာ်ဝဲန့ၣ် ထးတမၢန့ၣ် တၢ်အိၣ်ဝဲဖဲအစုဒ့လၢအညၣ်လၤမးနီၤ အိၣ်ဖဲလဲၣ်ပျီၢ်ဒီး ပတယာ်တဘၣ်ယံၤဘၣ်တၢ်တခါန့ၣ်, တၢ်တဲသ့ၣ်တၢ်တဲလၢကဲလၢဒီး ပတသ့ၣ်ညါယံၤဘၣ်မး ပှၤ ဖဲန့ၣ်တဖျၢၣ်ဖိန့ၣ် အတၢ်ခုၣ်လီၤကဘၣ်လီၤလီၤကတၢ်ဆူးတၢ်ဆါတကဲသးတၢ်နီတမံၤန့ၣ်, တဘျီန့ၣ်ပှၤ မ်နဲၣ်န့ၣ်ဂဲၤထၢၣ်လံ, ကွၢ်ဖုသီခါတပၤန့ၣ် ဝ့ၢ်ဖဲန့ၣ် တၢ်တွဲအစုကၢ်တဘှံးဖဲန့ၣ် တကပၤတၢ်တိၤလိၤညါ, မ့မ့ၢ်လၢအဝဲဒၣ်တကးဖုပှၢ်တၢ်နာ်က့သ့ၣ် တၢ်တွဲဖျါန့ၣ် ဘၣ်ဒီးဖဲလ့ဖဲန့ၣ်န့ၣ် တၢ်တွဲ တၢ်ပူၤလီၢ်ပူၤတ့ၢ်ညၣ်န့ၣ် တၢ်တွဲဘ့ၣ်န့ၣ်ပိာ်က့ဖဲန့ၣ် ဘိကဖျါထီၣ်လီၤလၢအဃံယၤ စုလိဝဲတကပၤန့ၣ်, ဝဲဘျီန့ၣ် ဟီၣ်ကိးပသူ တဘျီန့ၣ်န့ၣ် မ်နဲၣ်ဒီးမၤတဘၣ်လၢၤဘၣ်, ပှၤဟံးန့ၢ်ကသံၣ်ကသီဒီးထံအူထံပီတဘျုးတၢ်ယၤ ပှၤတၢ်တွဲကူစါယါဘျါဝဲမၤလၢတၢ်ဘီက့မနၤက့နၤ, ပှၤအူဃ့ထီက့ၤဒီးတၢ်သွံၣ်တၢ်သွဲဒီးအူပတုာ်ဝဲခဲလၢာ်, ပှၤကူစါယါဘျါတသ့ဖဲသ့ဒ်ဂုာ်ကျဲးစၢးလၢာ်လီၤ, ပှၤတပျၢၤပျၢၤန့ၣ် တၢ်ဆၢကတီၢ်လဲၤတရံးသးနၣ်ရံၣ် 2 နၣ်ရံၣ် 3 နၣ်ရံၣ်န့ၣ်, တုၤလၢခဲန့ၣ် ဘၣ်လီၢ်ဘၣ်စးတစဲးတမှဲၤလီၤဒီး ပှၤဖုသီခါဒီး အတကးဖုပှၢ်န့ၣ် မဲာ်ထံလီၤမးနီၤ တူၢ်ဘၣ်တၢ်ခီဘၣ်တၢ် တၢ်ပဲာ်ဒုးဟိးက့ၤတကဲဂဲၤတကဲလၢၤဘၣ်. ဘျီန့ၣ် အဝဲကွၢ်တၢ်မီၤနၤန့ၣ် ပှၤတၢ်တဲအီၤမီၤနၤ ဝံသးစူၤလီၤ ဝံသးစူၤလီၤ ခီဖျိလၢကလီၤပာ်အဃိန့ၣ်ဒီး ယတကနၣ်နကလုၢ်ဘၣ် လၢတကနၣ်နကလုၢ်ဘၣ်အဃိန့ၣ်ဒုး ကဲထီၣ်က့ၤတၢ်ကီတၢ်ခဲ တၢ်ဘၣ်ဒိဘၣ်ထံးလၢယဂီၢ်လီၤမၢ်. မ့ၢ်လၢတၢ်တဲအီၤဖိသၣ်ခွါဧၢ တၢ်သးတဲနၤလံ တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိအံၤန့ၣ် တၢ်လၢပှၤကညီန့ၣ် ကဲဒၣ်ပှၤဟီၣ်ခိၣ်ဖိတဂၤလီၤ. တၢ်လီၤပာ်သ့ၣ်တဖၣ်န့ၣ် တဘၣ်လီၤလီၤပာ်ရ့ တၢ်တမံၤလၢမ့မ့ၢ်ဒၣ်ပတၢ်န့ၣ် ပတဘၣ်လီၢ်ဝံၤကျဲးစၢး လဲၤဟံးန့ၢ်ဆူၣ်မၤန့ၢ်ဆူၣ်ဘၣ်. တၢ်တမံၤလၢမ့ၢ်ကဲဒၣ်ပတၢ်န့ၣ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် အဝဲဟဲအိၣ်တၢ်လၢတၢ်တတၢ်လၢပှၤလီၢ်မး တၢ်တဲအီၤ တမ့ၢ်တမ့ၢ်လၢပတၢ်ဘၣ်ဒ်န့ၣ် နကဂုာ်ကျဲးစၢးဖျဲးကျဲးစၢးန့ၣ် နကစၢဃာ် နကဖီၣ်ဃာ်န့ၣ် နၣ်ရံၣ်ဆၢကတီၢ်န့ၣ် မ့ၢ်ဘၣ်ဟးဖးနၤန့ၣ် ဟးဖးနၤလီၤ တၢ်တဲအီၤ. တဘျီန့ၣ် တဘျီန့ၣ်မ့ၢ်ဘၣ်ဃးလၢမိၤဆိဖးပိာ်ကိးန့ၣ် ကွၢ်လီၤစုတယၤတၢ်ကီတၢ်ခဲ ကွၢ်လီၤဃဲးဃဲးဃဲး တၢ်ဂ့ၤတၢ်ဝါဒုးအိၣ်တကဒီးတမံၤန့ၣ် တၢ်မၤဒုးတစးက့ၣ်စးကိၣ်တဝဲတၢ်ဂ့ၢ်တၢ်ကျိၤန့ၣ် ကဲ တဘျီန့ၣ်မ့ၢ်ဘၣ်ဃးလၢ မၤနၢၤတၢ်တဲကဲတမံၤတမံၤန့ၣ် ဂဲၤထၢၣ်ဂဲၤထၢၣ် တဘျီန့ၣ်ဝံၣ်ဂဲၤထၢၣ်လၢသးန့ၣ် မိၤဆိဖးပိာ်ကိးလဲၤဝံၣ်ဒီးဖုသီခါ တဘျီန့ၣ်မ့ၢ်ဘၣ်ဃးလၢ အဝဲတၢ်ဟဲဝံၣ်ဒီးလဲၤဝံၣ်ထီၣ်ဝဲတကးဖုပှၢ်တၢ်န့ၣ် တၢ်ဟဲဝံၣ်န့ၣ် တၢ်တွဲဒ်သိးတူၢ်ဘၣ်ပလၢၢ်ဘၣ်တၢ်တမံၤနၤ တဲဝဲမၤနၢၤန့ၣ် ကဲတၢ်တဲအီၤမၤန့ၣ် လဲၤကျဲတဘိလၢတပဲာ်မး ဒ်သိးလၢသးတၢ်လိၣ်တၢ်လဲၤအိၣ်တစိၤ တၢ်တဲအီၤ. မၤနၢၤန့ၣ် ကွၢ်ဃီၤမ့ၢ်သးနံၤကမူၣ် ကမူၣ်ကမူၣ် မၤနၢၤန့ၣ် တဲအါတဲစှၤဘၣ် သ့ၣ်ညါဂ့ၤ တသ့ၣ်ညါဂ့ၤ အိၣ်လၢသးပူၤန့ၣ်လီၤ. ဝါ တဘျီန့ၣ်ဒီး ကဲ ပှၤလဲၤပျးဝဲတၢ်ဟဲဝံၣ်အခံန့ၣ် အဝဲလွဲတလွဲ လွဲတလွဲ လွဲဝဲဒၣ်တဖျၢၣ်ဖိန့ၣ်တုၤလၢလ့ဖးဒိၣ်တဖျၢၣ်န့ၣ် အဝၣ်ဘးခီန့ၣ် တအုးဒီးဖဲလ့ဖးဒိၣ်တဖျၢၣ်န့ၣ် အဝၣ်ဘးခီန့ၣ် တၢ်တွဲဝ့ၢ်ဒီးနိၣ်တနိၣ်န့ၣ် ဖးလဲၢ်ကံ တလဲၤမဲာ်ကွၢ်ဖျါညါလါကဂံၢ်နၤ လၢနိၣ်နံၤထံးန့ၣ် အိၣ်ဒီးလၢၢ်ဖးဒိၣ်ဖဲန့ၣ်တဖျၢၣ်, လၢၢ်ဖးဒိၣ်ဖဲန့ၣ်တဖျၢၣ်န့ၣ် အိၣ်ဒီးတၢ်မုၣ်ကနီၤဖဲန့ၣ်တဂၤနၤ ကွၢ်သၣ်ဃံဆူၣ်ဒီးလၢထူယီၤလီၤ. ပှၤတဘျီန့ၣ် အဝဲသ့ၣ်လဲၤဖျီဖဲတၢ်ချၢဝံၤလီၤဒီး တၢ်ပိာ်မုၣ်န့ၣ်ကွၢ်ဃီၤန့ၣ် ပှၤထံၣ်ဒၣ်တၢ်ဟဲဝံၣ်န့ၣ် သူၣ်ခုသးခု, တၢ်တဲအီၤပိာ်ဖုပှၢ်ဧၢ နဟဲက့ၤပၢတၢ်လံမၢ် တၢ်အံၤ ပှၤအိၣ်ခိးနၤညါတမီၢ်ဘၣ် ဆိကမိၣ်သးလၢတၢ်တနံၤညါန့ၣ် ဟဲက့ၤတတုၤဘၣ် ဒီးတၢ်တဲအီၤ ဒီးတၢ်တဲအီၤတကးမုၣ်ပှၢ်ဧၢ, တမံၤတမံၤဒီး ပှၤတၢ်လိၣ်တၢ်လဲၤတၢ်လဲၤတၢ်က့ၤအိၣ်ဒီဒူၣ်ဒီးထၢယမၤတဘၣ်ဘၣ်, ဖီလီၤနဟဲတဂၤလၢ်လၢဝဲတဂၤမး ဒ့မုၣ်န့ၣ်တဟဲယၤ တၢ်တဲအီၤ, တမ့ၢ်ဘၣ်ဃးဒီး ဒ့မုၣ်ဒီး ခါခါဒီး တၢ်တဟဲပၠးသးခံဘၣ်, သးမၢအိၣ်ခိးဆိဘၣ်စၢၤတၢ်လၢခူလၢဝ့ၢ်ယဲန့ၣ်တၢ်လီၤ ခါခါန့ၣ် သးကဟဲအိၣ်ခိးဘၣ်လီၤနခိၣ်, ပမ့ၢ်က့ၤဒီးပက့ၤဒ်သိး တၢ်တဲအီၤ. ပှၤမ့ၢ်ဘၣ်ဃးမိၤဆိဖးပိာ်ကိးကွၢ်ဃဲးဃဲး ပှၤတၢ်တမုာ်ဂၤဒ်မံၤမတဂၤလဲၣ်နၤ, အခံအီၤဒ်လၢယံၤသိးမးဖဲလဲၣ်နၤ, ဟဲ, ပုၢ်ဒ့, လဲၤကၠီလဲၤကၠီ, အဝဲဟဲဃီၤပြီပြီ, ဘၣ်လီၤကၠီ, ဒီးတၢ်မၤလီၤဟါ, ယံၤသိးမးဖဲလဲၣ်နၤ, အီ တၢ်တဂၤယမါဝဲ, ဟါ, နမါအိၣ်လံ, ဝဲနလဲၤမၤနမါစ့လီၤတၢ်တဲကၠီတဲ ဘၣ်သ့ၣ်ညါတၢ်ကီတၢ်ခဲနီတမံၤလီၤ, ဒီးတၢ်တဂၤဒီး လီၤဃးလၢ ပှၤထံလၢ်မုၣ်ဖိလီၤ, ဒီးပှၤထံလၢ်မုၣ်ဖိတဝဲ အိၣ်တဂၤတကးဘၣ်အိၣ်ခံဂၤညါတဝဲဒၣ်, လၢဝဲတဂၤန့ၣ် အခိၣ်သၣ်ဃံဆူၣ်န့ၣ်ဒ်သိးလၢက့အယီၢ်န့ၣ်, အဒ့မုၣ်မးတဝဲ အသ့သ့ဒီပုၢ်ဝဲၢ်မုၣ်ခံဂၤန့ၣ် ကဲဒၣ်သးမါ, မ့ၢ်အီၤ, ပှၤနၤတဂၤဒီးဖးန့ၢ်နၤတဝဲဒၣ်, ကၠီနကျၢပိာ်မုၣ်ပိာ်မၢၤဘၣ်ဒီး နမၤပျဲဃီခံဂၤမးတၢ်တဲအီၤ အဝဲတဲယၤဝဲနံၤနၤ, ကဲလီၤတၢ်တဲအီၤကၠီ, ဘၣ်ဃးလၢတၢ်ဟဲဝံဟဲကၠီန့ၣ်, တဘျီန့ၣ် အဝဲသ့ၣ်န့ၣ် တဲသကိးကဘၣ် ဖဲန့ၣ်တဖျဲးဖိန့ၣ် အမါတၢ်တဲအီၤကဲ ပှၤဖိပှၢ် တၢ်ဆၢကတီၢ်တအိၣ်လၢၤဘၣ် ပကဘၣ်က့ၤလီၤ. ပှၤမ့မ့ၢ်တၢ်ဟဲဝံန့ၣ် တၢ်တပဲာ်ညါန့ၣ် ကဘၣ်က့ၤအိၣ်ဒီးအမါလီၤ. တဘျီန့ၣ် ပှၤမဲာ်ထံလီၤမဲာ်နိလီၤနၤ ပှၤ, အဝဲဘၣ်မနုၤတအဲၣ်ဒိးဟးဖးဒီးမီၤန့ၢ်ဒိၣ်ဒိၣ်ယံၤဘၣ်. မီၤန့ၢ်န့ၣ်ကွၢ်လီၤဃဲဃဲကဲ, တၢ်တဲအီၤတၢ်ဟဲဝံဧၢ, နဲဒၣ်နပျးဒၣ်မီၤန့ၢ်ခံဒ်တၢ်အနံၣ်ပှဲၤအလါပှဲၤလံ, တဲဝဲဒၣ်, သးသ့ၣ်ညါလီၤ နအဲၣ်ဘၣ်သး နတူၢ်လိာ်သးလၢသရၣ်သမါ, ဘၣ်ဆၣ်သနာ်က့န့ၣ် တၢ်လၢပကဲထီၣ်ပှၤကညီန့ၣ် ပကအိၣ်ဘူး ပကအိၣ်တံၢ်လိာ်သး ပကအဲၣ်လိာ်သးထဲလဲၣ်ထဲလဲၣ် ပကမုာ်လိာ်သးထဲလဲၣ်ထဲလဲၣ်န့ၣ်, နၤတဂၤဒီးနကျဲတဘိ, ယၤတဂၤဒီးကျဲတဘိလီၤ. ခီၣ်ထံးခီၣ်ဘိန့ၣ် ပကလဲၤဘၣ်တၢ်ဒ်သိး ပကက့ၤဘၣ်တၢ်ဒ်သိးသိး, ဒ်သိးလၢမုၢ်နံၤခံကတၢၢ်န့ၣ် နကစၢ်ကျဲဒီးနကဘၣ်လဲၤ, ယကစၢ်ကျဲဒီးယကဘၣ်လဲၤ. မ့ၢ်ဘၣ်ဃးလၢတၢ်လီၤဖးတၢ်တဘျီညါန့ၣ် နၤဂ့ၤပှၤဂ့ၤ ပတအဲၣ်ဒိးတူၢ်လိာ်ဘၣ်. ဘၣ်ဆၣ်သနာ်က့န့ၣ် နကဘၣ်တူၢ်လိာ်န့ၢ်ဆူၣ် တၢ်ဂ့ၢ်တၢ်ကျိၤကကဲသးသ့ၣ်တဖၣ်န့ၣ် နတၢ်အိၣ်မူခါဆူမဲာ်ညါလၢအကၠီၤခံလၢကဟဲန့ၣ် နကစၢ်တၢ်အိၣ်မူဒီးနကစၢ်ဘၣ်သူၣ်ထီၣ် အဃိန့ၣ် တဘၣ်လိၣ်သူၣ်ဆံးသးဆံးရ့ လၢခံလၢလာ်ဘူၣ်တီၢ်မ့ၢ်လီၤဃုာ် ဒ်သိးလၢပကတဲမးမ့ၢ်အိၣ်ဒ်န့ၣ် ပကတိၤဘၣ်လိာ်သးတၢ်တၢ်လီၤ. မ့ၢ်တတိၤသ့တဘၣ်နီတမံၤဘၣ်. အအံၤန့ၣ်နဟးပျးသးခံန့ၣ် ဘၣ်မနုၤနမၤဘျုးမၤဖှိၣ်တၢ် နမၤတၢ်ဘူၣ်တၢ်ဘါဒီဒူၣ်ဒီထၢညါ, နမ့ၢ်က့ၤအိၣ်လၢနမါအိၣ်န့ၣ် လၢနမါအခူအဝ့ၢ်န့ၣ် လၢလီၢ်ခံတကပၤန့ၣ် တဘၣ်လိၣ်သူၣ်ဆံးသးဆံးတဂ့ၤ တဲဝဲဒၣ်လၢသးဂီၢ်န့ၣ်, သးမၤလံအီၣ်လံ သးဟးလၢခ့ပူၤလၢပှၢ်ပူၤ သးတီထွဲကညီနုၢ်လံ. တၢ်မၤထဲတမံၤမီၤနဲၣ်ကတဲနၤ, နမ့ၢ်အိၣ်ယံၤဒီးမီၤနဲၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢတၢ်အဲၣ်တၢ်ကွံတၢ်သူၣ်ကညီၤသးကညီၤ ဘၣ်ဃးလၢသံလၤမနုၤလၤ, ဘၣ်ဃးလၢတၢ်ဂ့ၤတၢ်ဝါတၢ်ယိးတၢ်တီ တၢ်လံၣ်တၢ်လီန့ၣ်မၤတဂ့ၤ, မၤဝဲန့ၣ်တၢ်ဂ့ၤတၢ်ဝါလၢအဘျုးအဖှိၣ်အိၣ်လၢအကြၢးအဘၣ် တၢ်တဲအီၤ. နၤနာ်က့သ့ၣ်တမ့ၢ်လၢဖိဒံဖိသၣ်လၢၤဘၣ်, နကဘၣ်အိၣ်ဒီးနဟံၣ်ဖိဃီဖိ, နကပျးသးခံထီဘိဒီးတသ့ဘၣ်, တၢ်တဲအီၤ တၢ်ဟဲဝံဧၢ, ပတလီၤဖးတနံၤန့ၣ် ပကဘၣ်လီၤဖးတၢ်တနံၤလီၤ. ပတလီၤဖးတဘျီဘၣ် ပကဘၣ်လီၤဖးတၢ်တဘျီလီၤ. လၢညါန့ၣ်တဲနၤလၢမ့ၢ်ယၤ, ဘၣ်ဃးလၢနီၢ်ဒီမိၢ်ဝၤသ့ၣ်မတၤ ဒီပုၢ်ဒီဝဲၢ်သ့ၣ်မတၤ မုၢ်ဂၤဖါတံၢ်သ့ၣ်မတၤ မိၢ်ပၢ်သ့ၣ်မတၤန့ၣ် ကဘၣ်လီၤဖး မ့တမ့ၢ်လၢနီၢ်ခိဘၣ်န့ၣ် လၢနီၢ်သံ တၢ်တဲအီၤ. မီၤနဲၣ်န့ၣ် ဟီတရၣ်ဖံးဖိမ့ၢ်လီၤ တၢ်တဲအီၤမီၤနဲၣ်, တၢ်မၤခါဆူညါဒ် တစိၤလၢသးတၢ်အိၣ်မူန့ၣ် သးကတိၤဘၣ်နၤဒံး အဒ်တသ့ၣ်ညါဘၣ်, ယဆၢမုၢ်လၢ်လံ ယကတိၤဘၣ်နၤဒံး, ဘါလီၤဝဲမီၤနဲၣ်န့ၣ် ဒီးဟီၣ်ဒီးယၢၤ, တဘျီန့ၣ် တၢ်တဲ က့ၤလီၤပၠးဝဲမါခံန့ၣ် က့ၤယုာ်လီၤထံဘ့ၣ်န့ၣ်အပျိၤ အတၢ်တဲန့ၣ်မ့ၢ်ဘၣ်ဃးလၢ မိၤဆိဖါပိာ်ကိၣ်န့ၣ် ကွၢ်ဝးလီၤခိၣ်သၣ်ဃံကြဲးကြဲး, တၢ်တဲမီၤနဲၣ်, ပရၤယူၤလီၤထံ အကသါဝဲပၢၤတၢ်တဲအီၤန့ၣ်ဟါ, တၢ်တခါန့ၣ် တဘၣ်လၢသူၣ်ကိၢ်ရံၤ တၢ်တဲအီၤတကးပူၤပှၢ်, အလၢအသနၢၣ်သနၢၣ်န့ၣ် အတၢ်သ့တၢ်တၢ်လီၤ, မ့ၢ်တသ့ဘၣ်နၤဂ့ၤပှၤဂ့ၤပှၤမ့မ့ၢ်ပလဲၤလီၤယူၤထံန့ၣ် ပမၤပ့ၢ်ဝဲလဲၣ် တၢ်တဲအီၤ ဘျီဒီး မိၤဆိဖါပိာ်ကိၣ်တၢ်တဲအီၤမ့ၢ်ဘၣ်တဲဝဲ မီၤနဲၣ်ဖိ, ဒီးလၢထးတမၢအိၣ်သးကိးပူၤဂၤအံၤမၤယလီၤတဲဝဲဒၣ်, ကွၢ်ကျဲၤယဲလဲၣ်တဲဝဲဒၣ်, မၤဘၣ်ဝဲလဲၣ်တဲဝဲဒၣ် ဖီၣ်ဝဲတဘျီမၤတဘျီဘၣ် သူတဘျီဘၣ်မီၤနဲၣ်ဧၢ, မီၤနဲၣ်န့ၣ် ကွၢ်ဃီၤမဲာ်သၣ်နံၤလီၤကမူၣ်မူၣ်ကဲ တၢ်တဲအီၤတကးဖိပှၢ်ဧၢ, မ့ၢ်ဘၣ်ဃးထးတမၢအိၣ်လၢနမိၢ်ပှၢ်ပူၤန့ၣ် တၢ်လၢထးတမၢန့ၣ် ကဲဒၣ်တၢ်သူတၢ်ပှီၤတကလုာ်, ဘၣ်ဃးတၢ်ဂ့ၤတၢ်ဝါတၢ်စီတၢ်ဆှံတကလုာ်လီၤ. တၢ်သ့ၣ်တရၢၣ်အံၤန့ၣ် ဘၣ်ဃးလၢပှၤကညီလၢဟီၣ်ခိၣ်ချၢလၢန့ၣ်တကပၤန့ၣ် ပှၤသူၣ်လီသးကွံတနီၤနီၤန့ၣ် နဲသိးစုမုၢ်ကျၢၢ်ဆၣ်မုၢ်ကျၢၢ်န့ၣ် ပှၤပှ့ၤညါအပှ့ၤန့ၣ်လၢဒီဒူၣ်ဒီထၢ, တနီၤနီၤန့ၣ် ပှၤဟးဃုတဘၣ်ဘၣ်, တနီၤနီၤပှၤဟးဃုမ့ၢ်ဘၣ်နာ်က့ မ့ၢ်တထံးမ့ၢ်တတၢ်ဒီးနဘၣ်န့ၣ် နသူအီၤဒီးတသ့ယဲၢ်ဘၣ်, ဒီးလၢကဟုကယာ်နၤဒီးတအိၣ်ယံၤဘၣ်. ဘၣ်ဆၣ်သနာ်က့န့ၣ် မ့ၢ်ဘၣ်လၢနၤန့ၣ် ထးတမၢလီၤတဲာ်လၢနမိၢ်ပှၢ်ပူၤန့ၣ် တမ့ၢ်လၢအဒ်လၢအဂုၤအဂၤဘၣ်, အိၣ်ဒၣ်ဖဲနမိၢ်ပှၢ်ပူၤန့ၣ် ခီဖျိအထံၣ်လၢနၤန့ၣ် နမ့ၢ်ဒၣ်ပှၤယိပှၤတီ, ပှၤအိၣ်ဒီးပှၤဘူၣ်ပှၤတီၤ. အဃိန့ၣ် မ့ၢ်ဘၣ်ဃးလၢသူးသ့ၣ်လၤကပီၤန့ၣ် နတမၤဟးဂူာ်ဟးဂီၤနီတဘျီဘၣ်. အဃိန့ၣ် နထံၣ်နတၢ်နီၤအဃိန့ၣ် အဲၣ်ဒိးအိၣ်လီၤနၤယဲန့ၣ်လီၤ တၢ်တဲအီၤ. တၢ်မၤလၢခံလၢလာ် နမ့ၢ်အဲၣ်ဒိးကိးထီၣ်တဘျီဘျီ ဒုးမူထီၣ်ဘျီန့ၣ် နရိးခိၣ်ခံက့ၤတၢ်အူတၢ်ပီတပိာ်န့ၣ် နမ့ၢ်ဘၣ်သးထုးထီၣ်လၢတၢ်ချၢန့ၣ် မီၤနဲၣ်န့ၣ်တဲပၠးအီၤတၢ်အူတၢ်ပီတပိာ်န့ၣ် အသ့ၣ်ညါဝဲလီၤတၢ်ထုကဖၣ်သးကမဲာ်တပိာ်န့ၣ် ကဲ တမံၤမ့ၢ်န့ၣ် ဝံထီၣ်က့ၤဝဲဒၣ် နဖါတံၢ်ဒီးနဖုသီခါပှၢ်တပၤန့ၣ်တၢ်တဲအီၤ. အဘျီန့ၣ် တၢ်တဲဝဲဒၣ် ပှၤမိၤဆိဖါပိာ်ကိၣ်န့ၣ် လဲၤဝံထီၣ်ဖဲန့ၣ် စုစ့ၣ်တဂၤစုထွဲန့ၣ် ဝဲဟဲက့ၤဒီးဖဲလ့ကိပူၤန့ၣ် ဟဲက့ၤဟဲက့ၤတုၤလီၤဖဲလ့ကိပူၤဝဲ ထးတမၢအိၣ်တၢ်လီၢ်န့ၣ် တဝၢ်ဃးဖဲန့ၣ် ကိးဒီးကွၢ်ကွၢ်ကွၢ် ကတၢၢ်လီၤန့ၣ် တၢ်တဲကဲ ဟဲသ့ၣ်တဖှဲးန့ၣ် ဟဲက့ၤပၠးဝဲဒၣ် ကၠီဝၢ်ဃးခံန့ၣ် ဟဲက့ၤ ဟဲက့ၤ ဟဲက့ၤန့ၣ် ဟဲက့ၤတလၢက့ၤဝဲတၢ်တဲဝဲဒၣ်လ့ပူၤခိၣ်ထီၣ်လီၤန့ၣ် ခံန့ၣ်မုၢ်ဃ့လီၤဒီးဖးထီလံ. တဘျီန့ၣ် အဝဲသ့ၣ်န့ၣ် အိၣ်ဘှံးအိၣ်သါဃုဒီးအဝဲသ့ၣ်မုၢ်ဝၣ်ဘိန့ၣ် မ့မ့ၢ်လၢမိၤဆိဖါပိာ်ကိၣ်န့ၣ် ဖီအီၣ်တံၤအီၣ်တၢ်ဂ့ၤမၤဝဲတစဲးဖိတမှဲးဖိဝဲန့ၣ်ဝံၤလီၤန့ၣ် ခံန့ၣ်တယံာ်တမီၢ်န့ၣ် မုၢ်ဟါလီၤတၢ် ဒီးမုၢ်ဟါလီၤတၢ်လီၤဒီး မ့ၢ်လၢဖုသီခါပှၢ်တပၤန့ၣ် ကအုကစွါ တၢ်ပူၤလီၢ်ပူၤတ့ၢ်ဒီးတၢ်ဘၣ်တူၢ်ဝဲဒၣ်နးနးဖှီၣ်ဖှီၣ်ကျၢၤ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 အံၤလီၤ. ဒီးတကၠီတကၢ်ဖယါတကၢ်နာ်က့သ့ၣ်ဒီး တကိးအံၤလီၤ ဘၣ်တဝံၤလီၤနၤ တဝဲခံဂၤန့ၣ် တဘျီန့ၣ်ဒီး မ့ၢ်ဘၣ်ဃးလၢမီၤနဲၣ်လၢတၢ်ဟဲဝဲဒၣ်မီၤနဲၣ်ဒီး မိၤဆိဖါပိာ်ကိၣ်ဒီး ပတဲမးဘၣ်ဃိဘၣ်ဝၣ်မုၢ်ဟါလီၤတၢ်ဘၣ်ဝံၤလီၤဒီး ဆ့ၣ်နီၤတဲတကိးတၢ်ဖဲမုၢ်ပူၤခီၣ်ထံးန့ၣ် ဘျီဒီးတၢ်ဝဲဒၣ် မိၤဆိဖါပိာ်ကိၣ်န့ၣ်တဲဝဲဒၣ် မီၤနဲၣ်န့ၣ် တမ့ၢ်ဘၣ်တၢ်တဲမီၤနဲၣ် ဘၣ်ဃးလၢတၢ်ကကဲထီၣ်သးသ့တရၢၣ်ဒီး နသ့ၣ်ညါပာ်လၢအခီၣ်ထံးခီၣ်ဘိလီၤဒီး ဖုသီခါအံၤတၢ်ကကဲထီၣ်သးန့ၣ် မီၤနဲၣ်န့ၣ်တဲအါတဲကဘၣ် ကဲ တၢ်တဲအီၤ နဲဒၣ်ဒီးနသ့ၣ်ညါတဲလီၤ တၢ်ဂ့ၢ်တၢ်ကျိၤဒီး ဒ်လဲၣ်ဒ်လဲၣ်လီၤ. ဒ်သိးနထံၣ်အသိးန့ၣ် မ့ၢ်ဘၣ်ဃးနဖုသီခါပှၢ်တပၤန့ၣ်ဒီး တကးဖုပှၢ်ဒီး ခီဖျိလၢပှၤကညီတဂၤ မ့ၢ်တတီဒီးတၢ်အၢၣ်လီၤဘၣ် တၢ်လီၤပာ်သ့ၣ်တဖၣ်န့ၣ် တဘၣ်လိၣ်လီၤပာ်ရ့ ပကဘၣ်သးမံထွဲတၢ်လၢအိၣ်ဒီးပှၤ အါဂ့ၤ ကၢဂ့ၤ ဂ့ၤဂ့ၤတဂ့ၤဂ့ၤန့ၣ် တမ့ၢ်လၢပဆီတလဲသ့လၢၤဘၣ်. ဘၣ်မနုၤလၢညါခီၣ်ထံးခီၣ်ဘိန့ၣ် သးသ့ၣ်ညါ မ့ၢ်ဒၣ်ပှၤဒ်လဲၣ်တကလုာ်န့ၣ် တၢ်မၤပှၤကညီတနီၤနီၤ တၢ်ခါန့ၣ် ပတဲလၢဖဲတကယၤတကပၤလၢတၢ်ဘူၣ်တၢ်ဘါ တမ့ၢ်လၢတၢ်ဟီသရၣ်တၢ်တဲဆူးတဲဆါတၢ်နီတမံၤဘၣ်. ဘၣ်ဃးတနီၤနီၤန့ၣ် သရၣ်သမါတနီၤနီၤန့ၣ်ဒီး လၢအအဲၣ်ဒၣ်တၢ်ဘူၣ်တၢ်ဘါ အကစၢ်တၢ်ဘူၣ်တၢ်ဘါဒီး တၢ်ဘူၣ်တၢ်ဘါတကလုာ်တကလုာ်ဂ့ၤမးနီၤနီၤ တၢ်လၢတၢ်ဘူၣ်တၢ်ဘါဒီးအကစၢ်န့ၣ် လၢအဲၣ်ဝဲတုၤလီၤတီၤလီၤအိၣ်ဒီဒူၣ်ယဲ လၢအတယိတတီဘၣ်ဒီးအိၣ်ဒီဒူၣ်ယဲ မ့မ့ၢ်လၢတယိတတီဘၣ်သ့ၣ်တဖၣ်န့ၣ် တၢ်တဲအီၤမိၤဆိဖါပိာ်ကိၣ်ဧၢ မၤလိမၤကွၢ်ဒီးအဝဲသ့ၣ်သ့ၣ်တဂ့ၤ တနီၤနီၤန့ၣ် လၢအဝဲဒၣ်တၢ်မဲာ်ညါဒီး အဝဲသူအီၤလၢတၢ်ဘူၣ်တၢ်ဘါလၢကလုၢ်အသးသမူကန့ၣ်အိၣ်ဒီး တနီၤနီၤလၢအဲၣ်တၢ်ဘူၣ်တၢ်ဘါလၢတူၢ်လိာ်တၢ်လီၤသ့ၣ်တဖၣ်န့ၣ် အဝဲဒၣ်လီၤကွၢ်လိၤ တနီၤနီၤန့ၣ် တၢ်တွဲသူဝဲဒၣ်တၢ်ဘူၣ်တၢ်ဘါလၢကဟးလံၣ်အီၣ်လီအီၣ်တၢ်ဒီးအိၣ်ဒီးက့ၤ တယိာ်တတီဘၣ် လၢကန့ၣ်ကန့ၣ် ဟီသရၣ်ပၠးဝဲဃဲ ဃဲဃဲတၢ်လၢကကဲထီၣ်သးန့ၣ် နာ်က့ၤပှၤအံၤတမ့ၢ်လၢ ပဝဲဒၣ်ပဆီတလဲသ့ဘၣ် တၢ်တဲအီၤ ခံမံၤတမံၤန့ၣ် ဘၣ်မနုၤအလၢညါခီၣ်ထံးခီၣ်ဘိဒီး သးမ့ၢ်တဲအဖုသီခါနာ်က့သ့ၣ်န့ၣ် တမ့ၢ်လၢတၢ်ကနၣ်ဘၣ် ကကဲထီၣ်တၢ်သူၣ်ဒိၣ်သးဖျိး တမ့ၢ်လၢကနၣ်ဝဲက့ၤဘၣ် တၢ်ဂ့ၢ်တၢ်ကျိၤန့ၣ်ဒီး ဒ်သိးတၢ်ဟဲဝံဟဲကၠီၤဝဲအသိး လၢကဟဲဝဲအဂီၢ်ဒီး ဘၣ်ပျၢ်လိကန့ၣ်လီၤ တဲဝဲဒၣ်သးမၤစၢၤတၢ်ဒီးသ့တၢ်တထဲအံၤလီၤ တၢ်တဲအီၤ တဘျီဒီး မိၤဆိဖါပှၤကိးထီၣ်တၢ်အၢလၢ ဖလီၤကၠီၤဝၣ်ဃးတဘ့ၣ်န့ၣ် အကဲဒီးမၤတဂၤလီၤ တၢ်တဲအီၤမ့ၢ်န့ၣ် ကၠီၤဝၣ်ဃးဘ့ၣ်န့ၣ် ကဲဝဲဒၣ်ဖဲတၢ်ကစၢ်ဖဲအိၣ်တနၤန့ၣ် ဟဲဒၢးဝဲဒၣ်ဖဲပနၢ်ဖးဒိၣ်တဒုန့ၣ် ပျိခိၣ် တၢ်ကစၢ်တဂၤန့ၣ် တၢ်တဒုန့ၣ်လီၤ တၢ်တဲအီၤ တလီၤကဲသးလၢကၠီၤဝၣ်ဃးန့ၣ် အဲၣ်ဒိးဟဲနဲၣ်ပကျဲမနၤကျဲ လၢတၢ်နဲၣ်ကျဲတဘျီညါအံၤဒီး အဲၣ်ဒိးန့ၢ်ဘူၣ်န့ၢ်ဘါယ့ၤ တၢ်တဲအီၤအဃိန့ၣ် သးထူၣ်ဖးသးကမဲာ် သးနီၤလီၤတၢ်ဘူၣ်တၢ်ဘါသးရဲၣ်န့ၢ်အထံလၢအဂီၢ်ဒီးဝံၤလံ တၢ်ဂ့ၢ်ကီတအိၣ်လၢၤဘၣ် တဘျီန့ၣ်တဲတကိးတၢ်ဖဲန့ၣ် နံၤနူၤ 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 ပမ့ၢ်တဲလၢဖုန့ၣ် မၤကဒံမၤဒါဒီးမံဒီးဂဲၤန့ၣ် ပၢၢ်တုၤလၢမုၢ်ဝါထီၣ်တဂီၤနၤ ပၢၢ်တုၤဖဲန့ၣ် မုၢ်ဝါထီၣ်ပံလ့ပံလ့န့ၣ် မ်နဲၣ်ဒီးဖုသီခါန့ၣ် ပၢဆိဝံၤလီၤဒီးလၢန့ၣ်ခံဂၤအီသကိးမ့ၤအီသကိးထံ တဘျီန့ၣ်ဝံၤဒီးထၢၣ်ဖိမိၤဖိဝံၤလီၤဒီး မ်ဒၣ်န့ၣ်တၢ်တဲအီၤကဲ မ့ၢ်ဘၣ်ဃးဒီးတကးဖုပှၢ်မိၤဆိဖါဖီကိး အံၤဒုးနၤလၢယၤခံဂၤဒုး ပကဘၣ်ခွဲးလီၤက့ၤသးကျဲဖဲလီၤ. သးဝဲဒၣ်ဒ်သိးဒီးဂုၢ်ဖးဒိၣ်တၢ်အၢၣ်လီၤအီလီၤအိၣ်သိး သးကဘၣ်ဟးတီထွဲဒီးကဘၣ်ပှဲၤဒီးနံၣ် 10 အံၤကွၢ်ဖဲသးကခိၣ်ကတိၤနါကနၢလီၤ. ကွၢ်ဖဲတၢ်ဘူၣ်တၢ်ဘါတၢ်ဂ့ၤတၢ်ဝါကဆှၢယၤကျဲဖဲလဲၣ်ဒီးသးကလဲၤလီၤ တၢ်တဲအီၤ. မိၤဆိဖါဖီကိးန့ၣ် ကအဲၣ်ဒိးလဲၤပျံၤယၤဝဲဒၣ် မ်နဲၣ်အခံယ့ၤ ဘၣ်ဆၣ်သနာ်က့ဒီး မ်နဲၣ်န့ၣ်ဟ့ၣ်အမူအဒါလၢကဘၣ်ဟဲက့ၤဆှၢက့ၤအဖုသီခါပှၢ်တပၤအံၤဒီး အတကးဖုပှၢ်တဂၤအံၤ လၢအတုၤလၢအကစၢ်ဟံၣ်ကစၢ်ဃီ ဒ်သိးတၢ်ဘၣ်ဒိဘၣ်ထံးလၢကျဲဆၢပူၤဒီးသုတကဲထီၣ်သးတဂ့ၤလၢအဂီၢ်တဂ့ၤန့ၣ် ဒီးခံမံၤတမံၤဒီး မိၤဆိဖါဖီကိးန့ၣ် နီၣ်ဘၣ်ဖဲမဟါကီဒီး ဘၣ်ဃးလၢမ်နဲၣ်န့ၣ် ထူဖးသးကမဲာ်ဝဲဒၣ် ဟီသရၣ်စၢၤဝဲဒၣ်ဘၣ်ဃးလၢတၢ်ဟဲဝံ ဘၣ်ဃးလၢပှၤကညီတဂၤဒီးတဂၤ ကျဲဒုးနီၢ်ကစၢ်ဒီးကျဲတဘိလီၤ တဂၤလၢကျဲတဂၤလၢကျဲလီၤ. အဃိန့ၣ် ကဘၣ်လီၤဖးတၢ်တၢ်တၢ်လီၤ မၤတဘၣ်ဘၣ်. တဘျီန့ၣ် မိၤဆိဖါဖီကိးန့ၣ် ဘါလီၤက့ၤအမ်နဲၣ်ဝံၤလီၤန့ၣ် မ်နဲၣ်န့ၣ်ထူဖးသးကမဲာ်အီၤတဖျၢၣ်ဖိန့ၣ် ဆၢဂ့ၤဆၢဝါဖိ ဒီးဒုးဖိဖိလံၤဆၢဂ့ၤဆၢဝါတကးဖုပှၢ်မနုၤဝံၤလီၤန့ၣ် မ်နဲၣ်န့ၣ်ဝံထီၣ်ဝဲထၢၣ်ဖိမိၤဖိဝံၤဒီး ထွဲထီၣ်ဖဲပှၢ်ယီၤပူၤဒီးလဲၤဝဲခံတဒၢလၢခ့ပူၤပှၢ်ပူၤန့ၣ် မ့မ့ၢ်လၢတၢ်တဲဝဲဒၣ်န့ၣ် မိၤဆိဖါဖီကိးန့ၣ် ဟဲက့ၤ ဟဲက့ၤကွဲက့ၤဝဲပှၤခံဂၤန့ၣ် တနံၤဘၣ်တနံၤ တသီဘၣ်တသီ မ့ၢ်တဲလၢဖုန့ၣ် ဟဲက့ၤဆှၢဝဲတုၤလၢကစၢ်ဒူကစၢ်သဝီ ပှၤကူစါယါဘျါက့ၤဝဲ ပှၤမၤဘူၣ်မၤဘါက့ၤသထ့ဖုပှၢ်လၢန့ၣ်တဂၤန့ၣ် မ့မ့ၢ်လၢမိၤဆိတၢ်ဝဲဒၣ်မိၤဆိဖါဖီကိးန့ၣ် ဟဲက့ၤအိၣ်ဒီးဒီးဟံၣ်ဖိဃီဖိ ပှဲၤဒီးတၢ်အဲၣ်တၢ်ကွံဒီးတၢ်မုာ်တၢ်ခုၣ် ဘၣ်ဃးလၢတၢ်အၢတၢ်သီတၢ်ကီတၢ်ခဲတၢ်သံတၢ်ပှၢ်ဒုးတကဲထီၣ်သးလၢၤဘၣ် အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢတၢ်ဟဲဝံဒီး မ်နဲၣ်အတၢ်လဲၤအကျဲနီၤနီၤ တၢ်ကတၢၢ်တကူာ်ဒ်မ့ၢ်ပှၤကနၣ်မုာ်တမုာ်ဒ်ယတယၤတဘၣ်ယံၤဘၣ်နီၤနီၤ တၢ် 22 ကူာ်တကူာ်အံၤ အိၣ်ပှဲၤလီၤ 23, 24 ဒုးတအိၣ်လၢၤဘၣ် သုမ့ၢ်ကစဲးနာ်က့သ့ၣ်ဒီး ဒုးစံးဆၢသုတဘၣ်ယံၤဘၣ်ဒီး ခံမံၤတမံၤဒီး တၢ်တဖျၢၣ်ဒီး ပှၤကညီလၢကနၣ်တမုာ်ဘၣ်ဒီး အိၣ်ဒီဒူၣ်ယဲ ပှၤကညီလၢကနၣ်မုာ်ဒီး အိၣ်ဒီးတနီၤယဲ ပှၤကညီလၢကနၣ်မုာ်ယိယိဒီး အိၣ်ဒီးတနီၤယဲနၤနီၤ အဃိန့ၣ် ဘၣ်စံးဘျုးစံးဖှိၣ်ပှၤကနၣ်တၢ်ဖိကိးဒ်နီၢ်ဂၤဒဲး အဃိန့ၣ်ဒီး မ့ၢ်ဘၣ်ဃးလၢခဲမုၢ်ဆ့ၣ်ဒုး ယကတဲန့ၢ်သုတၢ်တဲလၢအသီတဖျၢၣ် တၢ်တဲသီတဖျၢၣ်ဒုး လီၤနံၣ်ဒုးလီၤနံၣ်ဒီး ကကဲးဒ်သိးကယုၢ်န့ၣ်အခိၣ်တီမုၢ်န့ၣ် ဘၣ်ဃးလၢဖးတူယူၤဒီးဖုဖှံဖုးနီၤ မၤသးဖှံဖုးဖှံဖုးခံဂၤန့ၣ် မ့ၢ်ကဘၣ်လဲၤကွၢ်ဆၢၣ်မဲာ်မနုၤလဲၣ်မနုၤလီၤသ့ၣ်ညါဘၣ် ခီကနၣ်လၢအသီတဖျၢၣ် မ့ၢ်တၢ်အသီတဖျၢၣ်ဒုး မ့မ့ၢ်လၢကဂီၢ်ဒုး မၤသးယကနၣ်မုာ်ဒိၣ်န့ၣ် တၢ်ဟဲဝံတဖျၢၣ်တစဲးဖိမနီၤ တၢ်မ့မ့ၢ်လၢတၢ်ဟဲဝံတဖျၢၣ်ဒုး မ့ၢ်ဘၣ်ကနၣ်ထံထံဒုး အတမုာ်ဒုးတမုာ်ထဲန့ၣ်တဘၣ် တမုာ်ထဲန့ၣ်တဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢဒ်သိးလၢ တမ့ၢ်လၢပတဲလၢတၢ်ဘူၣ်တၢ်ဘါပဟီတရၣ် ပှၤဂုၤပှၤဂၤတၢ်နီတမံၤဘၣ် ကနၣ်မဲာ်သုဒုးကဲဒၣ်တၢ်ဒိတၢ်တဲာ်အိၣ်မးတနီၤနီၤနီၤ ဘၣ်ဃးလၢတၢ်သိၣ်တၢ်သီ တၢ်ထူးဖးသးကမဲာ်သ့ၣ်တဖၣ်န့ၣ် ကဲ အံၤဒုးပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိပှဲၤလီၤ တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါသးဘူၣ်သီခါဖိဒိၣ်ကၢ်လံၤအဖီခိၣ်မ့ၢ်ဒုးဝံသးစူၤလီၤ အံၤဒုးမ်သုကမၤန့ၢ်အီၤကဲ ပူဒုပူဒါမ်ယွၤဆိၣ်ဂ့ၤနသုကိးဂၤဒဲးလီၤ တၢ်ဘျုးလီၤ.